สวัสดีครับ ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဟါညါတိသးယၤကၠီဒါယၣ်ဒီးလံနီၤ, တဟါညါဒ်ပကဟဲဒိးယုၢ်နီၤဒီပုၢ်ဝဲၢ်နီၤ, ဟဲလၢအိၣ်တခီလၢဟဲဝဲအီၤလၢဃါန့ၣ်, ဘျီဟံးန့ၢ်ကၠီမ့ၢ် မီၤခါဘျီဒီး ယဟဲကွၢ်ယုၢ် ယဟဲက့ၤကျဲၤဖျါလၢဘျီထံၣ်ယုၢ်လီၤအီၣ်လီၤတၢ်တလီၤမး, ပကဟဲဆဲးကွၢ်ပၠးကွၢ်မးဒီပုၢ်ဝဲၢ်, ဟဲကၠီဒ်ဒ်တဘျုးခိၣ်နီၤ တနံၤညါဒ်, ဆဲးလၢာ်ဒ်တလၢာ်ဒ်သ့ၣ်ညါဘၣ်ဒီပုၢ်ဝဲၢ်, ဟဲကၠီဒုးခဲလၢာ်ခဲကၠီခိၣ် 30 ညါ, ဆဲးလၢာ်အလၢာ်ဘၣ်ဒ်ယၤတဘၣ်ဘၣ်ဒ်ဒ်ဝံဆါကိးခိၣ်ဘၣ် တကွၢ်ဘၣ်ဟီဘၣ်ဒံးဘၣ် တချုးနီတန့ၢ်ဘၣ်မး, အဝဲဒုးပကဆဲးလီၤဃ့ဆဲးလီၤကြီမး, မ့ၢ်ဘၣ်တီၤဒီးကဘၣ်န့ၢ်ဝဲကၢနီၤ, ဟဲပလဲၤဘၣ်တကိးဒီပုၢ်ဝဲၢ်, နာ်က့ဒုးပဟဲဒၣ်န့ၣ်မုၢ်ဘၣ်နီၤဖိခွါနီၤ, ပဟဲဒၣ်မုၢ်ဘၣ်ကၢဒုး ပကဆဲးဟ့ၣ်ကွၢ်ဒီပုၢ်ဝဲၢ်နီတနီၤမး, ဘျီပကဆဲးလီၤက့ၤဒီးတၢ်ခံးကျါတနီၤနီၤ, ပဟဲဒၣ် 4 နၣ်ရံၣ်ဘျဲၣ်န့ၣ်, ကွၢ်ဘၣ်တကိးကွၢ်ဒီပုၢ်ဝဲၢ်, ဘၣ်ဟဲတၢ်ဒ်ယံၤက့ၤနီၤဖိခွါနီၤ, မ့ၢ် အကျိၤ, အပူၤနီၣ်လံနီၤဒီပုၢ်ဝဲၢ်နီၤ, အံၤဝံၤဒီး တပူၤတပူၤတပူၤ, ကဲပတတဲအါဘၣ် ပကဆဲးလီၤကွၢ်ဖဲတၢ်လီၢ်နီတခိၣ်လီၤ, ပူၤပူၤဖးဒိၣ်နီၤ, ပကဆဲးလီၤကွၢ်နီၤဘၣ်တဲနီၤ, ဘၣ်တီၤဒီး အဟးဝ့ၤဝီၤဘၣ်ယၤနီၤ, ဟးဝ့ၤဝီၤဘၣ် ဟးဝ့ၤဝီၤဘၣ် ပှၤသ့ၣ်ညါဘၣ်ပကဆဲးဒံးအီၤဒ်နီၤ, ဆဲးဘၣ်တကိးကွၢ်ဒီပုၢ်ဝဲၢ်နီၤ, အလီၢ်အီၣ်လီၤတၢ်ဒ်လီၢ်အီၣ်လီၤတၢ်လီၢ်လံၤလီၤနီၤ, မ့ၢ် မ့ၢ်အပျီၤလံနီၤ, အီလီၢ်ခံလၢအအီၣ်လီၤတၢ်လၢတၢ်ဒီး လီၢ်စီတစဲးနီၤ လၢ လီၢ်အီၣ်လီၤတၢ်လၢတခါဒီး အသးတစဲးဖိနီၤ, ဘၣ်ဒီး မ့ၢ်ကျ့မ့ၢ်ကျီဘၣ်ဒီး မ့ၢ်ဘၣ်ကအိၣ်ဒံး, လၢ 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 မၤဘၣ်လီၤ, ပကဆဲးကွၢ်ဒီပုၢ်ဝဲၢ်တနီၤနီၤ ဖိခွါနီၤ, လၢဒီပုၢ်ဝဲၢ်, အလီၢ်အီၣ်လီၤတၢ်နီၤ လီၢ်အီၣ်လီၤတၢ်ဒ်တခါဒီး လီၢ်အီၣ်လီၤတၢ်သီဒံးနီၤ, တသုဒၢလၢလဲၤ, လၢနီၤ အီၣ်လီၤယၤ, အီၣ်လီၤကပိၢ်နီၤဒီပုၢ်ဝဲၢ်, အီၣ်လီၤကပိၢ်သီဒံးနီၤ, လီၤတံၢ်ကျးလီၤယၤ, ကပိၢ်ဟဲနၤလါဒံးဒဲးနီၤ, မ့ၢ်, ကဲကပိၢ် ပကဆဲးလီၤကွၢ် ဒီပုၢ်ဝဲၢ် ပအိၣ်လၢဆိဒံး, လၢနီၤ လၢပပာ်တၢ်ဆၢလီၤ, အပူၤမ့ၢ်ကဘၣ်တၢ်လီၢ်ဟးဝဲအီၣ်တၢ်ဘၣ်ဒီး လီၢ်ဟးဝဲအီၣ်တၢ်, အိၣ်ဒီးအံၣ်ဝံၤ, အိၣ်ဒီးအံၣ်ဧါ, လီၤဃီလၢအံၣ်ဝံၤအီၤ, အလီၤဃီအံၣ်ဝံၤဒီးဘၣ်ဒီး, ကဲပတဲတဲအါဘၣ် ပကဟးဆဲးလီၤပြၢလီၤနီၤ ဖုနီၤ, ပကဆဲးလီၤပၠးကွၢ်ဝးဝးမးနီၤ, မ့ၢ်ဘၣ်အတီၤဒီး မ့ၢ်လီၢ်အီၣ်လီၤတၢ်လၢန့ၣ်ယဲ အံၣ်ဝံၤလၢန့ၣ်ယဲနီၤ, အံၣ်ဝံၤအိၣ်လၢန့ၣ်ယဲ အံၣ်ဝံၤအိၣ်ဝးဝးလီၤမး, ကဲပတတဲအါဘၣ်ဒီပုၢ်ဝဲၢ်, ပကယၤလီၤကွၢ်ထံၣ်နီၤ ဖိခွါနီၤ, ဒ်ခိၣ် 30 ဒုး ပကဒိးဟ့ၣ်ကွၢ်ဒီပုၢ်ဝဲၢ်တနီၤနီၤ, ပဒိးဟ့ၣ်လၢကၠီဒုးဘၣ်ဒီးဝဲတချုးလၢၤဘၣ်မး မုၢ်ဟါလီၤဒိၣ်လံနီၤ, ပတတဲအါဘၣ်ဒီပုၢ်ဝဲၢ် ပကဒီလီၤဘီးက့တံၢ်ဆိဒ်နီၤ, ကဲဒီပုၢ်ဝဲၢ် ပကဆဲးလီၤဟ့ၣ်ကွၢ်ဆိဒီပုၢ်ဝဲၢ်တနီၤနီၤ, ပကဆဲးလီၤလီၤနီၤ, ပတၢ်မ့ၢ်တၢ်ခဲတကဲးနီၤ ဒီပုၢ်ဝဲၢ်နီၤ, မ့ၢ်ဖိခွါဒိးဟ့ၣ်ကွၢ်ဒီပုၢ်ဝဲၢ်, ကဲလဲၤကဲလီၤဒီး သုမ့ၢ်တဂၢၢ်ဘၣ်ဒီး ဝံသးစူၤလီၤနီၤ ဒီပုၢ်ဝဲၢ်နီၤ နီၤဖိခွါနီၤ, ပကဆဲးလီၤကွၢ်ကွၢ်, နီၤဖိခွါနီၤ, မ့ၢ်ဘၣ်တီၤဒီး အဟးဝ့ၤဝီၤဘၣ်ယၤနီၤ, ဒီပုၢ်ဝဲၢ် အံၣ်ဝံၤအိၣ်ဖဲတဝံၤလီၤ, တၢ်မ့ၢ်ဒုး တၢ်လီၢ်ဒုးနဝါလီၤဒုး လီၤတံၢ်ကျးလီၤ ဖိခွါတဲတ့ၢ်လၢနီၤ, ယဝါလီၤသ့ဝဲလဲၣ် နဘၣ်ဟဲကိးကျဲန့ၣ်, ဟဲကိးကယီကယီ, မ့ၢ်တဲသုတခါဘျီ, ကဲပကဆဲးလီၤကြီလီၤနီၤ ဖိခွါနီၤ, အအိၣ်ဒၣ်ပူၤဆူၣ်နီၤဖု, ပကဆဲးလီၤကွၢ်ဖဲဒ်နီၤ, အိၣ်ဒၣ်ပူၤ, နီၤဖုလဲၣ်လဲၣ်လဲၣ် အအံၣ်နီၤ, အံၣ်ဖးဒိၣ်နီၤ, လီၤတံၢ်ကျးလီၤ, ကဲပကဆဲးလီၤဖဲတခိၣ်နီၤ, ဆဲးလီၤကွၢ်ဖဲဒ်နီၤ ဖိခွါနီၤ, ဆဲးလီၤဖဲပူၤခိၣ်ထီၣ်ကဲလီၤကါန့ၣ်, တၢ်ခီညါလၤကပီၤ, နီၢ်ဘၣ်လံ, လၤကပီၤကဘၣ်မးလၢတၢ်ကဒုးကဲး, လၢတၢ်ကဒုးလီၤနီၤ, အပူၤဖဲလဲၣ်, ပူၤဖးလဲၢ်ညါနီၤ, ပူၤလၢဆံးကီး, ဘၣ်ဆဲးပူၤခိၣ်ထီၣ်ဧါ, ဆဲးပူၤခိၣ်ထီၣ်ခိၣ်ဖိလၢခိၣ်, အံၤမးဒီပုၢ်ဝဲၢ်, အံၤနီၤ အံၤဖးဒိၣ်ညါနီၤ, အလီၢ်အီၣ်ဒၣ်ဖဲန့ၣ်ဝဲလၢအံၤဆါလီၤ လီၢ်လံၤဟီယီၤယီၤန့ၣ် ကၠီဒံးဒ်ဘျုးခိၣ်ညါနီၤ ဒီပုၢ်ဝဲၢ်နီၤ, ဒ်ကျါဒ်ဝံဆါတမ့ၢ်ကိးခိၣ်ဘၣ်, နကဝံဆါဝံဆါ ဆဲးလီၤလိာ်အပူၤခိၣ်ထီၣ်ခိၣ်ယၤ, ဘၣ်လံနၤ, ပှၤပာ်ကဆဲးလၢခါလၢခိၣ်, အလၢဟးအံၤမးနၤ, ဆဲးပၠးဝဲတၢ်ဖီခိၣ်လိာ်ခိၣ်နီၤ, ဒ်အဘျုးခိၣ်ယၤဒီးဘၣ်ဆဲးဝ့ဆဲးဝီၤကယၤနီၤ, ဒီးဝဲပကဆဲးလၢတၢ်လိၣ်တခိၣ်နီၤ, နဃါလီၢ်ဟးယဲၢ်နီၤ, ထံခိၣ်တခိၣ်နီၤ, ဒီးဝဲ အလီၢ်ဟးလီၢ်ဟးယဲၢ် ဆဲးကြံးဆဲးကြီဝဲယၤနီၤ, နကယီၢ်ဘၣ်ပပာ်ဒံးအီၤ, ယီၢ်ပပာ်ဒံး အိၣ်တခိၣ်လီၤမ့ၢ်ဧါ, အိၣ်တခိၣ်ဒံး, မ့ၢ်ဘၣ်လီၤသးတကဲလၢၤဝဲန့ၣ်, ကဲ, န့ၣ်မ့ၢ်တၢ်ခီန့ၣ်အိၣ်ဖဲတဖီလာ်, ဒီပုၢ်ဝဲၢ် တၢ်တၢ်တခိၣ်နီၤ ဒီပုၢ်ဝဲၢ်, တၢ်တခိၣ်ပကဆဲးလီၤဘ့ၣ်တကးကျးလိာ်ဝဲနီၤ ဒီပုၢ်ဝဲၢ်နီၤ, တၢ်တခိၣ်နီၤ, တၢ်တခိၣ်, ကဲ ဒီပုၢ်ဝဲၢ် ပကဒိးခံခိၣ်တခိၣ်နီၤ တခိၣ်နီၤပၢ်နီၤ, ခံခိၣ်တခိၣ်မးဝံၢ်ဆးန့ၣ်ယါနီၤ, န့ၣ် ဘၣ်ဒီး, န့ၣ်နီၤ, န့ၣ်န့ၣ်န့ၣ် ယါလီၤပျးဝါဒ်နီၤ ပတဲနီၤ, ခံခိၣ်တခိၣ်လံနီၤ ဒီပုၢ်ဝဲၢ်, ပဝဲဒ်, အန့ၣ်လီၤနီၤ ပပၢ်နီၤ, ပှၤပျးဝါသၢခိၣ်တခိၣ်လီၤဒ်နီၤ ပပၢ်နီၤ, ခံခိၣ်တခိၣ်တဖဲနီၤ, လီၤဒုး, ပပၢ်အပူၤထီၣ်ခိၣ်လံ ပပၢ်ကဒိးပူၤထီၣ်ခိၣ်ဒ်နီၤ, တၢ်လၢမၢ အီ နၢ်ဆူန့ၣ် ပူၤထီၣ်ခိၣ်ဖဲလီၤခု, ပၢ်ကဒိးဖဲအမဲာ်ညါဆူလီၤ, ထီၣ်ဆူဘိၣ်ဘိၣ်ဒီးန့ၣ်, ဘိၣ်ဘိၣ်လီၤဝဲဒၣ်, မ့ၢ်ဒီးဟးဝံဟးဝီဖဲနီၤ, မ့ၢ်, အဟးဝံအီၣ်တၢ်နီၤ, ဟးဝံအီၣ်တၢ်လီၢ်ဘၣ်ဒီး, မ့ၢ်အပူၤဘၣ်နီၤ, ပူၤဝဲဘၣ်ဒီး, ခဲလီၤပျးကွၢ်, ဆ့တကွၢ်အီၤမး, အီၣ်တပျီယံသးနီၤဘၣ်ဒီး, အီၣ်တပျီယံသးဘၣ်ဒီး ယခီၣ်သးယံလံ ယသးယံလံ, ဘၣ်ဒီးအီၣ်တပျီယံသးဘၣ်ဒီး, သးကိၣ်အူမးဒီး, ယစုခီၣ်သးလဲၤလံ ယဝါလီၤအါယၤဘၣ်, လီၤဘၣ်နီၤ ပပၢ်ကဆဲးလီၤဆိဘဲတခိၣ်နီၤဘၣ်ကဲမ့ၢ်, မ့ၢ်, ကဆဲးလီၤတၢ်ဖီလာ်နီၤတခိၣ် ကဆဲးလီၤဖဲတခိၣ်နီၤ, မ့ၢ်, အိၣ်လၢသ့ဒံးဝဲဒၣ်အါကလဲၤ, ဒိဒၣ်ယၤဒိဝဲဒၣ်အါယၤ, ပကဒိဟ့ၣ်ကွၢ်ဒီပုၢ်ဝဲၢ်တနီၤနီၤ, အကဲ, ပျၢ်ဖိလၢမုၢ်ဟါလီၤဒီပုၢ်ဝဲၢ်, မ့ၢ်, ခါခါဘိၣ်တုၤ 7 နၣ်ရံၣ်လံ, ဘိၣ်တုၤလၢ, 6 နၣ်ရံၣ်သ့လံ, 6 နၣ်ရံၣ် 33 လံ, 6 နၣ်ရံၣ်ခီဘျဲၣ်လံဒီး, မ့ၢ်, ခဲဒၣ်ဆိဝဲဘၣ်နီၤ, မ့ၢ်, သၢခိၣ်လံနီၤ, သၢခိၣ်မ့ၢ်, မ့ၢ်, သၢခိၣ်နီၤ, သၢခိၣ်တဘူးလိာ်သးလီၤနီၤ, ခိၣ်ခံခိၣ်သၢခိၣ်ဘူးဘူးလိာ်သးလီၤနီၤ, လၢက့ၤလိာ်ဘၣ် ပကဆဲးဝ့ၢ်ဆဲးဝီၤဖဲလဲၣ် ဒီပုၢ်ဝဲၢ် ပကဆဲးဒံးလိာ်ခဲလၢာ်ခဲဆ့ဖဲလီၤနီၤ, ပကဆဲးဒံးဖဲခဲလၢာ်လီၤနီၤ ဖိခွါနီၤ, ပှၤတၢ်မ့ၢ်တၢ်ကျါအိၣ်တပျီယုၢ်သၣ်နီၤ ဒီပုၢ်ဝဲၢ်, အိၣ်ပျီယုၢ်သၣ် ယအိၣ်တတဲသုအါယၤ, ယခီၣ်သးကံသးလီၤလဲၣ်, ဝၤလီၤမၢ်တအယၤဘၣ်, မ့ၢ်တၢ်န့ၣ်ပဆဲးဆိတၢ်လၢသၢခိၣ်နီၤ, လီၤပကဆဲးလၢနချၢဃံပၤ, ဒီပုၢ်ဝဲၢ် ပကဆဲးလီၤဒီးတၢ်ဖီလာ်လၢတခိၣ်နီၤ, လွံၢ်ခိၣ်တခိၣ်နီၤ နီၢ်ခုနီၤ, ပကဆဲးလၢကၠီလီၤဖဲလီၤနီၤ, ပကဆဲးဝ့ၢ်ဝီၤဖဲလီၤ ဒီပုၢ်ဝဲၢ် ခဲလၢာ်ခဲဆ့လီၤ, ဖိခွါနီၤ, ဆဲးကြံးဆဲးကြီလီၤနီၤ, အဝဲဒၣ်တၢ်ဆူၣ်မဲာ်မုာ်ဒၣ်လီၤ. အီၣ်လိာ်တၢ်သီသီလၢခါ ဒီပုၢ်ဝဲၢ်. မ့ၢ်တခိၣ်တခိၣ်ဒုး ဝံၢ်ဆးညါန့ၢ်ဘၣ် သ့ၣ်ညါဘၣ်ဒံးခိၣ်, လွံၢ်ခိၣ်လံယၤခု, လွံၢ်ခိၣ်လံဒီး နီၢ်ပၢ်ကဆဲးလီၤဒီးဖဲတခိၣ်နီၤ, အီၣ်လိာ်တၢ်သီသီ, အီၣ်လိာ်တၢ်သီနီၤတခါ, အိၣ်ဒၣ်ပူၤ, အီၣ်လိာ်တၢ်ဖဲအပူၤခိၣ်ထီနီၤ, ဘၣ်ဒီးအမိၢ်ပှၢ်အိၣ်ဒံးနီၤ, မိၢ်ပှၢ်ဟးဝံဟးဝီၤ, ဟးဝံဟးဝီၤတၢ်ကျး, တၢ်ခဲယဲၢ် တၢ်ကျးအိၣ်တပျီၤယုၢ်သၣ်နီၤ, ကွၢ်ပျီၤယုၢ်သၣ်ဆူၣ်လဲၤလဲၤယၤနီၤ, အမ့ၢ်ကဘၣ်ယက့ၤနာ်က့ၤဘၣ်အံၤ, ယဲၢ်ခိၣ်ယၤ, ယီၢ်ဘၣ်လီၤဘၣ်တဲ, ယဲၢ်ခိၣ်ပၢၢ်နီၤကွၢ်လံ ပျီၤယုၢ်သၣ်ဆူၣ်ဂီၤကၠီ, ဆူၣ်လဲၤလဲၤ, ဘၣ်တၢ်ဆါယဲၢ်မး, ယဲၢ်ခိၣ်လံနီၤ, ယဲၢ်ခိၣ်န့ၣ် ပဆဲးလီၤဖဲန့ၣ် ပဆဲးလီၤဃုခိၣ်ဖဲလီၤနီၤ ဒီပုၢ်ဝဲၢ်နီၤ, ဃုခိၣ်ပကယါဒီးဖဲတၢ်ကျးအံၤလီၤ, နီၤဖိခွါနီၤ, ကဲနီၤ, တၢ်လီၢ်တၢ်ဆူၣ်မဲာ်မုာ်ဒီး ပကဆဲးဘူးလိာ်သးလီၤ, ပကဆဲးလီၤဃုခိၣ်ဖဲလီၤ, ပကဒိးဟ့ၣ်ကွၢ်ဒီပုၢ်ဝဲၢ်နီတနီၤနီၤ, တၢ်အိၣ်ဒီးတၢ်ယဲၢ်အိၣ်ဒီးပျီၤယုၢ်သၣ်ယဲၢ်, နီၢ်ခု တၢ်မဲာ်ညီန့ၣ်, နဃုအီၣ်အိၣ်က့ဘၣ်ကတဲ, အမ့ၢ်တၢ်ဃုခိၣ်တခိၣ် ပှၤကဆဲးလၢတၢ်ဖီလာ်လီၤနီၤ, ပှၤဆဲးဒံးအဝဲဒၣ်လၢဟးဝါတၢ်ယဲၢ်န့ၣ်ဘၣ်ဒီး ဘၣ်ဆဲးကြံးဆဲးကြီဘၣ်အဝဲဒၣ်ဘၣ်ဒီး, တခါအံၤမ့ၢ်ဒွးလၢအပူၤဒုး ဆူ 10 ဘျဲၣ်နီၤ, အပူၤဒုး, အိၣ်တပူၤညါဘၣ်ဒီး, မ့ၢ်ဟးဒွးလၢအပူၤဒုး, ဃုခိၣ်လံယၤခု, မ့ၢ် ဃုခိၣ်လံနီၤ ဒီပုၢ်ဝဲၢ်နီၤ, ဃုခိၣ်တခိၣ်, ကဲ ပကဟံးအါထီၣ်န့ၣ်ဒီး, ပကဒိးဘၣ်တကိးဝဲနီၢ်ခိၣ် 10 နီၤ, ကဲ ဒီပုၢ်ဝဲၢ်နီၤ ပကဒိးဟ့ၣ်ကွၢ်ဒီးဒီပုၢ်ဝဲၢ်နီၢ်လွံၢ်ခိၣ်နီၤ, ခဲလၢာ်ခဲဆ့ပဒိးဟ့ၣ်ကွၢ်ဝဲဒီပုၢ်ဝဲၢ်နီၢ်ခိၣ် 10 လၢမုၢ်ဝါဟီဒီး ပဟဲကွၢ်ဘၣ်တကိးက့ၤမးဒီပုၢ်ဝဲၢ်နီၤ, အကဲမုၢ်ဟါလီၤဟီဒီး ခဲခါဒီးတၢ်ကခံးလီၤမး 7 နၣ်ရံၣ်ကတုၤလီၤနီၤ, ပဟဲဒၣ်ဒီးယံာ်ကဲဒီပုၢ်ဝဲၢ် ပဟဲဒၣ်တၢ်တဆိဝဲဘၣ်နီၤ ပကွၢ်နီၤ, ဒီပုၢ်ဝဲၢ် ပကဒိးကွၢ်နီၢ်ခိၣ် 10 နီၤ, တၢ်မ့ၢ်ခံးဘျီကွၢ်ဖျါဘၣ်နီၤ, မ့မ့ၢ်လၢ ဟဲဒၣ်မ့ၢ်ဆိနီၤ, ကွၢ်ညါဝဲစဲးနီၤ, ဟဲဝဲဆဲးဝီၤကွၢ်ဖဲနီၤ ပကွၢ်နီၤ, OK နီၤ, နွံခိၣ်လံယၤနီၤ, နွံခိၣ်န့ၣ်ဖဲအံၤနီၤ ဒီပုၢ်ဝဲၢ် ပကဆဲးဘူးဘူးလီၤ, ပကဆဲးဘူးလီၤသးလီၤနီၤ, အဝဲဟးဝ့ၢ်ဝီၤဖဲလီၤမး, နွံခိၣ်, ဆဲးမုၢ်ကီးလၢန့ၣ်ယၤနီၤ, တခါန့ၣ် ဃုခိၣ်တခိၣ် တခါနွံခိၣ်တခိၣ်, ခိၣ်ခိၣ်တခိၣ်န့ၣ် ပကဆဲးလီၤဖဲတၢ်ပျီပူၤလီၤ လီၤအီၣ်တၢ်နီၤ ဒီပုၢ်ဝဲၢ်, လီၤအီၣ်တၢ်, လီၤအီၣ်တၢ်သီလီၤ, လီၤအီၣ်တၢ် သီသီလီၤနီၤ ဒီပုၢ်ဝဲၢ်, လီၤအီၣ်တၢ်ကပၤဃးတၢ်သုအိၣ်ဒီးဒၢးဒီး, အိၣ်တၢ်သုဒၢး ဒီး, ဒၢးတဒၢးတကး, အိၣ်ဒၢးကးဘၣ် လၢပှၤဆဲးလီၤဖဲခိၣ်နီၤ, လၢတကွၢ်ဃံလိာ်လၢယခီၣ်လိာ်, တၢ်သုဒၢးဒီး အိၣ်ခံဒၢးသၢဒၢး ဒီဒူၣ်မး, တၢ်သုဒီးဒၢးအိၣ်ဖဲလဲၣ်လဲၣ်ယၤ, အိၣ်ဒၣ်ဝဲ, တၢ်ပအီၣ်ဒ်ဝံၤ, ခိၣ်ခိၣ်လၢနီၤ, ခိၣ်ခိၣ်နီၤ ဒီပုၢ်ဝဲၢ်, ပကဆဲးလီၤခွံခိၣ်ခိၣ်တဆံဖဲလဲၣ်ကျါလီၤနီၤ, ပဆဲးဒ်လၢပဟဲထံၣ်လၢအိၣ်ဒီးပူၤဒီးကျိၤယၤဒီး ပကဆဲးဘူးလီၤသးလဲၤလဲၤလီၤ, ပဟဲညါပတၢ်ဆၢကတီၢ်တအိၣ်လီၤ တၢ်ဆၢကတီၢ်မ့ၢ်အိၣ်န့ၣ် ပဆိကမိၣ်ကလဲၤဒိးဒီပုၢ်ဝဲၢ်လၢဂ့ၢ်ထံကျါ, ဂ့ၢ်ထံကျါန့ၣ် ဟးန့ၣ် ယုၢ်ဃုထံန့ၣ်အိၣ်က့ၤ, မ့ၢ်ဘၣ်တီၢ်န့ၣ် ဆဲးဘၣ်ဘၣ်ယဲနီၤ ဖိခွါနီၤ, မ့ၢ်ဘၣ်တီၢ်န့ၣ်မ့ၢ်နီၤ တမ့ၢ်မုၢ်ဘိကဟးလံ, မုၢ်ကဟး, မုၢ်လီၤနုာ်လံ, မုၢ်လီၤနုာ်ယၤ 7 နၣ်ရံၣ်, 7 နၣ်ရံၣ်ကတၢၢ်လီၤ, 7 နၣ်ရံၣ်ဒီးမုၢ်ကလီၤနုာ်လီၤယၤဒီးဘၣ်တဲ, လီၤလၢနၤဒီးနီၢ်ပၢ်ပၢ်ဟဲဒၣ်ဆိဝဲဘၣ် လီၤနီၢ်ပၢ်ဆဲးနီၤ sorry လီၤ, လီၤဘၣ်လၢခံလၢလါဝဲဒၣ်, ပကဟဲဆဲးပၠးဝဲဆိဒၣ်တခီညါယၤ, တခီန့ၣ် တၢ်ကပၤဃါန့ၣ် ပညီဒိၣ်ဝဲဒၣ်မ့ၢ်လဲၣ်, ဖဲလဲၣ်နီၤဘၣ်တဲ, ဒီးပဒိးညိၣ်ဖဲဒုးဟဲတုၤလၢပအိၣ်ဒီး, ဟဲတုၤ, ပဒံးလီၤမးလၢ အပဒွဲၣ်တၢ်ဒီးလီၤ, ပဒွဲၣ်တၢ်ဒီးတၢ်လိၣ်ဟဲအိၣ်ဝဲလၢာ်ဝဲ, တၢ်အဲၣ်ဘၣ်ပျၢ်လီၤဒီပုၢ်ဝဲၢ်, ကဲဒၣ်ဘၣ်, ကဲဘၣ်, ကဲကဆဲးလီၤဝဲဆိဒ်နီၤဒီပုၢ်ဝဲၢ်, ဆဲးလီၤဆိနီၢ်ခိၣ်တဆံလီၤ, အကဲ, ပကွၢ်မ့ၣ်အူမ့ၢ်ဟဲလီၤဒီးပကထုးထီၣ်ဝဲဒံးလီၤ, ကဲဟီဘၣ်တၢ်ညါ, ကဲဒီပုၢ်ဝဲၢ်နီၤ အဝဲဒၣ်ပဆဲးဒံးဝဲခိၣ် 20 လံနီၤ, ပဆဲးဖဲ YouTube လီၤန့ၣ်ခဲလၢာ်လီၤနီၤ, ခိၣ် 20 န့ၣ် ကကးပဆဲးလၢဝံၤတဒုနီၤဒီပုၢ်ဝဲၢ်, ပထံၣ်ဝံၤတဒုနီၤ, အဝဲအံၣ်တဲသ့ၣ်ဖျါဖျါလီၤနီၤဒီပုၢ်ဝဲၢ်, ကွၢ်လၢအံၣ်တဲသ့ၣ်, အံၣ်တဲသ့ၣ်ဒ်သိးသီလီၤနီၤ, ကွၢ်လၢဒီပုၢ်ဝဲၢ်, လီၤအံၣ်တဲသ့ၣ်သီဒ်နီၤ, အသီဆံးဒံး လီၤဟးအံၣ်သ့ၣ်ကဘၣ်, လီၤအံၣ်တဲသ့ၣ်နီၤဒီပုၢ်ဝဲၢ်, အံၣ်တဲသ့ၣ်နီၤ, အံၣ်တဲဝဲဒၣ်သီသီနီၤဒီပုၢ်ဝဲၢ်နီၤ, သီသီလီၤမ့ၢ်ပကွၢ်, လၢတၢ်တခိၣ်အံၣ်တဲဝဲဒ်ကဲနီၤ ဒီပုၢ်ဝဲၢ် လၢဃ့လံ, တၢ်မ့ၢ်ပကထုးအီၤန့ၣ်ဘၣ် ပကဆဲးလီၤဖဲလီၤနီၤ, အိၣ်သ့ၣ်ခိၣ်ဆၢၣ်မ့ၢ်နီၤ, ပဆဲးလီၤဝံၤဒ်တမ့ၢ်ဝံၤဖးဒိၣ်ဘၣ် ဒီပုၢ်ဝဲၢ် ဝံၤဖိနီၤ, အကဲဝံၤဖိတမ့ၢ်ဘၣ် အကဲဝံၤသူဖိလၢ ဒ်တခိၣ်ဒ်လီၤတံၢ်ကျါလီၤ ဆိကမိၣ်တဝံၣ်ဆါန့ၣ်, ဒီးခဲကီးပကဘၣ်မၤဘၢလီၤမး, လီၤလ့ၣ်ဆိန့ၣ်နီၤ, တၢ်တခိၣ်နီၤဒီပုၢ်ဝဲၢ်, တၢ်မ့ၢ်ပကဝါဘၢခဲကိးမးနီၤ ဖိခွါနီၤ, လီၤပကဆဲးလီၤဒီးဖဲတခိၣ်, ပကဆဲးလီၤဒီးဖဲတခိၣ်နီၤ, ဘျီဒုးပကဝါထီၣ်ဒီးလၢန့ၣ်ဆူထံၣ်ဒီး ဒီပုၢ်ဝဲၢ် အအိၣ်သၢဆူ, အအိၣ်အပူၤဖဲလီၤ အပူၤဖဲတဆူ ဖဲတဆူ ဖဲတဆူလီၤနီၤ, ပူၤသၢဆူ တခါပူၤထီတစဲးန့ၣ်မး, ဖဲလဲၣ်နီၤ, ပူၤထီပူၤဟဲထီၣ်ဖဲလဲၣ်ဘၣ်ဒီး ဖဲပၢ်ဆဲးခါဒံး ဖဲနီၤ ဒီပုၢ်ဝဲၢ် ပကဆဲးလီၤဖဲတခိၣ် ခဲကိးမးပကကးဘၢနီၤ, လၢပကဆဲးဒီးတၢ်လိၣ်တခိၣ်နီၤ ဒီပုၢ်ဝဲၢ်, ပူၤထီလၢခါဝဲဒၣ် ပူၤဟဲက့ၤဟီဒီး ဖဲဖဲခါဒီးနီၤ, ပူၤဒၣ်တၢ်သၢဆူလီၤ, ဘိးဘိးလီၤနီၤ, အဘိးဘိးလိာ်သးလဲၤလဲၤလၢ ဘိးဘိး လီၤနီၤ, အလီၢ်ဟဲက့ၤဝါလီၤသီလဲၣ်ဝံၤဒံး, အလီၢ်အံၣ်လီၤသိလၢပီၢ်ဃ့ဒံးလီၤ, ဟဲက့ၤအံၣ်လီၤပူၤ, ဆဲးလီၤဖဲတခိၣ်ယါနီၤ, ပကဝါလီၤကလၢာ်န့ၣ်လီၤဒံးဒီပုၢ်ဝဲၢ်, ပဆဲးဒီးဝံၤတဒုနီၤ ဖိခွါနီၤ, လီၤဒုး ဆဲးဒီးဝံၤတခါ, ဆဲးဒီး YouTube တခါ မ့ၢ်ဘၣ်တီၢ်ဒုးနီၤ, ဝံၤခါဘၣ်ဆဲးသၢခိၣ် ဘၣ်ဆၢဘၣ်ဟးထီၣ်ကမုၢ်နၤ, ခူၣ်လီၤကလၢာ်န့ၣ်လီၤကဲဒ်သိးပာ်လီၤဒံးကြီကဲနီၤ, ဘၣ်ဝါဘၢအမးစ့ၢ်ကီး, လၢဝံၤန့ၣ်, ဝါဘၢကဲမၤန့ၢ်တသ့ဒံးနီၤ တသ့လါနီၤ, မ့ၢ်ဘၣ်တီၢ်ဒုး, ခဲမုၢ်ဆ့ၣ်ကဘၣ်ကြီန့ၢ်ပှၤယါနီၤ ကဆါလီၤဒီးတခိၣ်ဒီး, တကြီဝါမးနီၤ, တခိၣ်လဲၤအီၤကဲဒီး, သၢခိၣ်နီၤ ပကဆဲးဝံၤခါ, ကဲအီၤဒၣ် 23 ခိၣ်, လီၤလၢအဝဲ, အဝဲကျးဒုးပကဟ့ၣ်ကွၢ်က့ၤ ပတဒိကွၢ်လၢၤဘၣ်နီၤ ဒီပုၢ်ဝဲၢ်, ပကက့ၤဆဲးကြီလီၤနီၤ, ပကက့ၤဆဲးဖဲပှၤဒွဲၣ်မ့ၢ်ဂီၤထံး, ကဲပှၤဒွဲၣ်မ့ၢ်ဒီးပလဲၤကးဝံၤလီၤမး တၢ်တီတဒွဲၣ်ဒၣ်ဘၣ်, အကဲဒွဲၣ်ဒၣ်ဖဲအကစၢ်တၢ်ခိၣ်တၢ်ဃၢၤလီၤမး, တၢ်မ့ၢ်ဒုး အဘူးကတုၤဖဲယီၤမးနီၤ, ဒီးဆိကမိၣ်သးလၢမ့ၢ်ဝဲဟဲဖဲဘၣ်, ဆိကမိၣ်ကဒိးဟ့ၣ်ကွၢ်ဒီးပှဲၤခိၣ် 10 ယၤ, လီၤပဒိဃိးခိၣ်ဘျီဒီးအဝဲ, ဘၣ်လၢပှၤဒွဲၣ်မ့ၢ်လံမးနီၤ, ပှၤဒွဲၣ်မ့ၢ်လီၤဒီး ပဒိးဝံၤ, ပဒိးဝံၤဝံၤခိၣ် 10 ဘျီဒီး, ပက့ၤကးပာ်ညီမး ပက့ၤကးလီၤ ပတဲဒၣ်ပှၤတဒွဲၣ်ဒၣ်ဘၣ်ဘျီဒီး, ပဟဲဒိးကဒီး, ဒိးကဒီးဘျီထံၣ်လီၤလၢဝံၤတဒု, လီၤတံၢ်ကျးနီၤဖဲနီၤ, မ့ၢ်ဘၣ်တီၢ်ဒုးဘၣ်ကြီနီၤ, ကဲ ဒီပုၢ်ဝဲၢ်, ပကဝၤဘၢၣ်ဆိဒ်နီၤ, ပကဝၤဘၢၣ်လီၤ ပဟဲကွၢ်ဘၣ်တကိးက့ၤလၢမုၢ်ဝါဟီနီၤ, ပဒိးဟဲကွၢ်ပဒိးဝဲလၢ ပဒိး YouTube လၢန့ၣ်ဃိးခိၣ်, တၢ်ခါသၢခိၣ်, နာ်က့ပဒိးဝံၤခါဒီး ခဲလၢာ်ကစီၤ 23 ခိၣ်လံနီၤ, ဒ်ဒုးအိၣ်ထီၣ်က့ၤနွံခိၣ်လီၤ, အိၣ်နွံခိၣ်န့ၣ်ဟးဂီၤတခိၣ်, အိၣ်ထီၣ်က့ၤဃုခိၣ်, တၢ်မ့ၢ်ပကတိၤလီၤသးလၢမုၢ်ဝါဟီဒီးဝဲနီၤ, မ့ၢ်ဘၣ်တီၤဒီးပကန့ၢ်တၢ်မံၤမံၤယါနီၤ, နီၢ်ဃုပတိၤလီၤသးလၢမုၢ်ဝါဟီလီၤနီၤ, တပူၤဒီးဝဲနီၤ အဝဲဒၣ် ပဆဲယုၢ်ဝံၤမူကီးလီၤနီၤ, ပဟးဆဲကြံးဆဲကြီလီၤ, လီၤပဟဲက့ၤထီၣ်လၢတၢ်တလိၣ်မးဒီး ပဝဲတၢ်သီၣ်ညါဃိးဃာ်ဃိးဃာ်ဃိးဃာ်နၢ်ဟူမ့ၢ်ယါ, ဒ့ထီၣ်ကလီၤလဲၣ်လဲၣ်, ဒ့ထီၣ်ကလီၤဝဲညါညိဝဲတၢ်ကပိာ်ကပၤဒ်ဒီးပဝဲ, ကဲဘၣ်တဲကးလံ, မ့မ့ၢ်တၢ်ကျးဒ်ကွၢ်လၢနဖီၣ်ကဲဝဲ, တၢ်ပြံကဒံပြီကဒီးကျးဒ်ကွၢ်လၢနဖီၣ်ကဲလီၤ ဒီးပဝဲနကွၢ်တၢ်ကွၢ်ဒီးကွၢ်လဲၣ်, ဝဲ, တၢ်ဒုးလီၤန့ၣ်နီၢ်ဃု ကွၢ်လဲၣ်ဒီးဝဲ, ယဲနီၢ်ဃု, တၢ်ဒုးခါလီၤနီၢ်ဃု, ပှၤပၢၢ်လိာ်ဒီးဝဲနီၤ, လီၤတံၢ်ကျးမ့ၢ်နီၢ်ဃု, ဖးန့ၢ်ဧါ, ဒီးဝဲန့ၣ် ဟဲကွၢ်ကွၢ်ဘိးဘိးနီၤ, ဟဲကွၢ်, နကွၢ်ကွၢ်ဘိးဘိးဖျါလီၤ, ပျးနီၢ်ဃု, ဘိးဘိးနီၤဒီးဝဲ, တၢ်မ့ၢ်ပတမၤအီၣ်ဘၣ်နီၤ အိၣ်ဒၣ်လၢကစၢ်ကျါ, တၢ်မ့ၢ်ပမ့ၢ်ထံၣ်ဝဲညါလၢမၤအီၣ်ဝဲဒီး, တဲဘၣ်မးနီၤ, မၤအီၣ်ဒၣ်ဝဲနီၤ, ပကဖီလၢဒ့ၣ်ဒီးဝဲ, ဒ့ၣ်ဖိလဲၤလဲၤနီၢ်ဃုနီၤ, ဒ့ၣ်ဖိပြံဒီး, ယဟဲက့ၤထီၣ်ဒ့ၣ်ဖိကွၢ်တၢ်လီၢ်ဒီးသီၣ်မးဃူဃာ်ဃူဃာ်ဃူဃာ်, မ့ၢ်တၢ်မတၤဒုးကံၣ်သီၣ်လဲၣ် ဒ့ၣ်ထီၣ်ကလီၤဝဲလဲၤလဲၤဒီးဝဲကံၣ်တၢ်ကပၤဖးန့ၢ်, နီၢ်ဃုနီၤ, ကဲဒီပုၢ်ဒီဝဲၢ်, ပကဖီဒီးဒ့ၣ်တစဲးဖိနီၤ, မ့ၢ်စံးအါစံးအါဒီးပတဲသ့ဘၣ်နီၤ, ပတိၤလီၤသးလၢမုၢ်ဝါဟီလီၤဒီပုၢ်ဝဲၢ်နီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယကၠီဒါယါဒီးလံနီၤ, တဂီၤညါပကဟဲကွၢ်ကဒါက့ၤပဒံးလီၤဒီပုၢ်ဝဲၢ်နီၤ, ပဟဲဒိးလၢမုၢ်နၤလံနီၤ, လၢမဟါနီၤ, ပဒိးဖဲမုၢ်လီၤဘၣ်နီၤ, ပဒိးဟဲကွၢ်ဒီပုၢ်ဝဲၢ်တနီၤမးနီၤ, တဂီၤညါဒီးပကလဲၤကွၢ်ဘၣ်တကိးကွၢ်, အဝဲပဒိးခဲလၢာ်ကစီၤဒုးခိၣ် 30 နီၤ ပကွၢ်နီၤ, ပဒိးခိၣ် 30 ဒီးမ့ၢ်ဘၣ်တီၤဒီးကဘၣ်နီၤ, ဖဲမုၢ်နၤပဒိးဒံးဝံၤလီၤ ပက့ၤဖီၣ်ဒီးဒ့ၣ်နီၤဒီပုၢ်ဝဲၢ်, ပကန့ၢ်ဒ့ၣ်ဒီးကအိၣ်တတိၢ်ဖိနီၤ, ပန့ၢ် နီၢ်ကီၢ်ဒီးအပှဲၤတၢ်ပူၤမး အဝဲလီၤတံၢ်လီၤတပှဲၤလၢၤဘၣ်ဒီပုၢ်ဝဲၢ်နီၤ, တၢ်ပူၤဖိပူၤဒ့ၣ်ကျါဒ့ၣ်ဖိပြံဒ့ၣ်ကၠူခိၣ်လီၤနီၤ, ကဲပတတဲဘၣ်ဒီပုၢ်ဝဲၢ်, ပကလဲၤကွၢ်ဘၣ်တကိးလၢပဒံးနီၤ, ပကလဲၤကွၢ် ပကလဲၤတိၤလီၤသးလၢဒံးခီၣ်ထံးအီၤနီၤ, ကဲဒီပုၢ်ဝဲၢ် ပကလဲၤကွၢ်ကဒါက့ၤပဒံးနီၤ, မဟါဒီးပဆဲးလီၤဖဲနီၤ, တၢ်လီၢ်ဒီးပဟဲက့ၤဆဲးကဒါတၢ်လီၢ်ခံကဲးနီၤ, တဘၣ်ဒီးပကွၢ် ဘၣ်ဘၣ်ဘၣ်, အဟဲဘၣ်ဝဲတီၤယဲဘၣ်နီၤ, မ့ၢ် ဟဲတၢ်ကျးနီၤ ဟဲဝဲဝီၤဒံးဘိးဘိးလဲၣ်ဒီးဝဲလီၤ ဆဲးကဒါက့ၤလိၣ်န့ၣ် မဟါ ဃုခိၣ်နွံခိၣ်လီၤကွၢ်နီၤ, မ့ၢ် တၢ်လီၢ်ဒီးပဆဲးကလဲၤက့ၤကၠီ ခိၣ်ခံကညါနီၤ, မ့ၢ် ဟးဆဲးကြီလဲၣ်ဒီးဝဲ ဟဲဆဲးဒံးဆိဘၣ်ညါ, မ့ၢ်ခၢးဝဲမ့ၢ်ဘၣ်တီၤဟဲကွၢ်ဘၣ်တကိးဝဲ တၢ်ပဟဲဒၣ်မုၢ်ဘိကဟါလဲၣ် တဘၣ်လၢၤ, အိၣ်ဆူၣ်တဘၣ်ဘၣ်မ့ၢ်ဘၣ်ကတၢၢ်လၢ ဘၣ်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 ခိးကွၢ်ဘၣ်တကိးခွါန့ၣ် အခိၣ်အခိၣ်ဒီးအဘၣ်တြီန့ၢ်ဘၣ်ယၤနီၤ, မ့ၢ်ယမဟါန့ၣ်ပာ်ဆဲးဖဲ ခိၣ် ဘၣ်ဘၣ် ခိၣ်လံနီၤ, ဘၣ် ဆဲးလီၤ ဆဲးလီၤကြီန့ၣ် ဘၣ်ဘၣ်သ့ ဟးဆဲးကြီ ဟးဆဲးတံၢ်လိာ်သးကဃိဒီး ဆဲးဒၣ်ဘိးဘိးလီၤသး ကွၢ်ဆိလ့လိနီၤ, ဘၣ်ဘၣ်, ကဃိလၢကွၢ်ဆိ ဘၣ်ဘၣ်နီၤ, အဝံခးမးနီၤ, အဝံဆှါ ဝံဆှါတလၢ်နီၤ, ဝံဆှါဘၣ်တဘၣ်, အီဆၣ်လၢကၠီဝံဆှါကနးဘၣ်ဒီးအကဲ, အဘၣ်တဘၣ်ဘၣ်ဒီး, ဘၣ်တဘၣ်ဒီး, မ့ၢ်တခိၣ်ဒီးဝံဆှါဘၣ် ဖဲဆ့ဖဲတၢ်တၢ်ခိၣ်န့ၣ်မ့ၢ်အဝံဆှါ, တၢ်တၢ်ခိၣ်န့ၣ်အဝံဆှါ, လၢခိၣ်တဝံဆှါဘၣ်, ဘၣ်ဘၣ်, အဝံဆှါန့ၣ်က့ဘၣ်ဒီးအဘၣ်ဘၣ်ဘၣ်နီၤ, ယတဘၣ်, အီဆၣ်လၢဒီးဝံဆှါဒီးဘၣ်တဘၣ်, လၢနပာ်ဆဲးသၢခိၣ်လီၤမ့ၢ် ဘၣ်ဘၣ်နီၤ, တၢ်လၢနပာ်တဆဲးနခွဲးနီၤ, တဘၣ်ဒီးဝဲ, မ့ၢ်ကဘၣ်န့ၢ်ဘၣ်ဒုးဒုးကၢ်နီၤခုနီၤ, ကဲတဘၣ်နီၤခု တဘၣ်နီၤ, တဘၣ်ဘၣ်လဲၣ်လဲၣ်, ခိၣ်ဘၣ်သ့နီၢ်ခု ကဲထီၣ်ဘၣ်ဘၣ်ဒီးဖိခွါ, ဖီၣ်ကွၢ်ဘၣ်တဖီၣ်ကွၢ်, ပှဲၤခိၣ်လံလဲၣ်, တၢ်, ခံ, သၢ, လွံၢ်, နံၣ်, ဃိး, ခွံ, 10, 11, အက့ၤခွံခိၣ်, အက့ၤခွံခိၣ်, မ့ၢ်ဧါ. ကဲ ဒီပုၢ်ဒီဝဲၢ်နီၤ, တၢ်တီၢ်ဒ်အဝဲဘၣ်တဒုနီၤ, ဖဲတၢ်တလီၢ်, မ့ၢ်သးဘၣ်နီၤဒုးဘၣ် ဘၣ်တဒုနီၤဖိခွါ, အကဲယုၢ်ဃိးထံဖိလဲၣ်, အယုၢ်ဃိးထံနီၤ, အယုၢ်ဝးမဲာ်နီၤ, ပှၤတၢ်အီၣ်ဝဲဒၣ်ဒီး တၢ်လဲၤလဲၤဒီး တၢ်လၢအါတၢ်ဒုး, အယုၢ်ဝးမဲာ်နီၤ, မ့ၢ်ခီနီၤ နီၢ်ပာ်ကပျီကွံာ်တဲလံနီၤ, နီၢ်ပာ်ကမၤထူၣ် အယုၢ်ဃိးထံနီၤ, တမ့ၢ်ယုၢ်ဝးမဲာ်မး, ဃိးထံ, ယုၢ်ဝးမဲာ်, ပှၤတၢ်အီၣ်ဝဲဒီး ဒီပုၢ်ဝဲၢ် ဟဲဆဲယုၢ်အမါတဆိဘၣ်နီၤနီၤ, မ့ၢ်ဆဲယုၢ်မါတဆိဘၣ်မး အကဲတၢ်အီၣ်ဝဲတဘၢဘၢဖိခွါ, ဘၣ်တဒုဒံးလီၤနီၤ ဒီပုၢ်ဝဲၢ်နီၤ, ယုၢ်ဃိးထံနီၤ, ယုၢ်ဃိးထံ, ပဆဲးတၢ်လၢဒီးခိၣ် 20 နီၤ, ခွဲခိၣ်လံလီၤန့ၣ်, ခွဲခိၣ်လံလီၤ, တၢ်လီၢ်န့ၣ် ခိၣ်ခံခိၣ်သၢခိၣ်လွံၢ်ခိၣ်ယဲၢ်ခိၣ်ဃုခိၣ်နွံခိၣ်ဃိးခိၣ်ခွံခိၣ် 10, 11, 12, 13 ခိၣ်, 13 ခိၣ်ဘၣ်တဒု, ဘျီဒီး လၢန့ၣ်လၢကွၢ်ဝံၤလဲၣ်ဘၣ်နီတဒုဘၣ်နီၤ, အဘၣ်ခဲလၢာ်ခဲဆ့တဒုလီၤ တၢ်တလီၢ်ဒီပုၢ်ဝဲၢ်, ကဲပတတဲလၢၤဘၣ်ဒီပုၢ်ဝဲၢ် ပကထုးဒီးဆိတၢ်လီၢ်န့ၣ်နီၤ အဝဲဘၣ်ဘၣ်ကွၢ်ဝံၤလံ, ဘျီဒီးအကဲ ပကလဲၤကွၢ်ဘၣ်တကိးလၢပဝံၤ ဘျီဒီးပကလဲၤကွၢ်ဘၣ်တကိးလၢဒံးဝဲကျါနီၤ, ကဲဒီပုၢ်ဝဲၢ်နီၤ ပကွၢ်ပဒံး ခိၣ် 20 န့ၣ်နီၤ ဒီပုၢ်ဝဲၢ်နီၤ, ခိၣ် 20 န့ၣ် ဘၣ်တၢ်ယုၢ်မိၢ်ပှၢ်တအိၣ်ဘၣ်နီၤနီၤ, အကဲဘၣ်တဒုလီၤဒီပုၢ်ဝဲၢ်, ဘၣ်ယုၢ်ဃိးထံတဒုနီၤ, အခိၣ် 20 ဒီးယုၢ်အီၣ်ပယၤမဲာ်, အကဲတၢ်အီၣ်ပယၤဝဲနီၤ, ပကဟဲကွၢ်ဘၣ်တကိးလၢပဝံၤနီၤဒီပုၢ်ဝဲၢ် ခိၣ် 20 န့ၣ် ဘၣ်တဒုလီၤနီၤနီၤ, ပတ့ကျါလီၤယၤလီၤဘၣ်, ပတ့ကျါ, လၢပဝံၤနီၤဒီပုၢ်ဝဲၢ်, မ့ၢ်ဘၣ်တီၤဘၣ်နီၤ, မ့ၢ် အီၣ်ဆီထီၣ်ဘၢပ့ၤဒီးနီၤ, အီၣ်ဆီထီၣ်ဒီးနီၤ, ဒံးဘၣ်ဘၣ်တခါ, အဝဲဝါဒၣ်ဘၢပ့ၤ, ဝါဘၢဒံးနီၤ, အီၣ်ဆါလီၤ, ဒ်သိးဘၣ်လၢဝံၡ်အဃိလီၤ, လၢခိၣ်ဒံးဒံးဝံၡ်မုာ်, မ့ၢ်ဟဲဆီထီၣ်ဒီးဘၣ်လၢခိၣ်ဒီး အီၣ်ကဲထီၣ်ဘၣ်နၤနီၤဃု, တဃိအဆီဘၣ်နီၤ, အကဲထီၣ်လံနီၤဃု, ကဲထီၣ်လံဒီပုၢ်ဝဲၢ်, န့ၣ်ဝံၤတဒုလံ, တၢ်မ့ၢ်တဒိၣ်ဘၣ်ဝံၤကျဲ ဝံၤဖိနီၤ, ဝံၤဖိအသ့ၣ်ညါဘၣ်ဝံၤန့ၣ်ဒီးတၢ်အံၤလီၤဘၣ်ဒီး, ကဲထီၣ်လံနီၤဃုနီၤ လီၤတံၢ်ကျါလီၤယၤဘၣ်ဒဲး, န့ၣ်လၢဝံၤတဒုဖးန့ၣ်လီၤယၤအံၤ, ဒီပုၢ်ဝဲၢ်ပန့ၢ်ဝံၤတဒုနီၤ, မိၢ်လိမိၢ်လိ, မိၢ်လိ ဝံၤတဒိၣ်ဘၣ်, ဝံၤယွဲၢ်တဒိၣ်ဒိၣ်ဘၣ်, တမ့ၢ် ဖိဟီအသ့ၣ်ညါယဘၣ်, ဝံၤဒိၣ်အံၤ ဆိကမိၣ်ဒုးကဲဝံၤဖိလီၤမး, မ့မ့ၢ်ဒိၣ်တုၤဒီးကပၤဒိၣ်မး ဝံၤဝါခိၣ်ဒံးဧါ, ဝံၤဝါခိၣ်ကျါဖးဒိၣ်ခဲကီး, ဆူၣ်ဘီကြီဘီကြီဒံးဧါနီၤ, တၢ်မ့ၢ်အဖိလီၤဒီပုၢ်ဝဲၢ်နီၤ, ပန့ၢ်ဒီးဝံၤတဒု, ဒီးယုၢ်ဃုထံတဒုလီၤတံၢ်ကျါလံနီၤ, ဒ်အတၢ်ဒ်နွံခိၣ်ဒံး ပက့ၤကွၢ်ဘၣ်တကိးကွၢ်, ဆိကမိၣ်ဒံးကိးတဒုလီၤမး, ဘၣ်ထုးဝဲဒံးလၢခိၣ်ဒံး, ဘၣ်တဒုကဲဘၣ်, ဘၣ်ဒုလၢၤဝဲလဲၣ်, ဝံၤလၢအါလၢဝဲတဒုလဲၣ်နီၤဃုနီၤ, တၢ်ခိၣ်ဟဲဝဲတတုၤလဲၣ်ဒီးနီၤဃု တၢ်ခိၣ်ဟဲဝဲဒၣ်တတုၤဘၣ်, ဘၣ်ဒီးဟဲအခိၣ်န့ၣ်ဝံၤဘၣ်ဒီးဟဲဒီးလၢခိၣ်ဒီးဘၣ်ဒီးတၢ်အဘၣ်နီၤ, ဘၣ်လီၤ, တၢ်ဝံၤဒ်ဧါ, ဟဲဝဲလီၤသီသီလဲၣ်, အဝဲသ့ခိၣ်ဆဲးဘျၢကွၢ်ထံး, ကြၢးဘၣ်ဒီး မ့ၢ်ဟဲလၢခံမ့ၢ်ဆီဒီးဒုးအိၣ်ဒံးဒုးဒုးနီၤ, မ့ၢ်ဆီဒီးဒုးအိၣ်ဒံးဧါလဲၣ် ဘၣ်ဒီးအဝဲဟဲဆီထီၣ်တၢ်ဆူလီၤ ဟဲအီၣ်ဆၣ်လီၤဝဲက့ၤကိးဖဲန့ၣ်လီၤ, ကဲထီၣ်က့ၤလီၤနီၤ, လီၤတံၢ်ကျါလီၤမ့ၢ်ဧါ, န့ၣ်ဒီးဝံၤတဒုဒီးဝဲဒီး, ယုၢ်တဒုဝံၤတဒုဒီးသးခုလံနီၤခုနီၤ, နာ်က့ဒီးပဒံးအီၣ်ဒံးနွံခိၣ်ဒံးနီၤ, အီၣ်ဒံးနွံခိၣ်န့ၣ်မ့ၢ်ဘၣ်တီၤန့ၣ် ဘၣ်ကြီဒုနီၤ, ကဲပတတဲဘၣ်ဒီးဝဲပလဲၤကွၢ်ဘၣ်တကိးဒီးလၢဘဲလိနီၤ, ကဲဒီပုၢ်ဝဲၢ် ပဟဲကွၢ်ကဒါဒီးလၢတၢ်ချၢတလိၣ်နီၤ, အဝဲဒၣ်မုၢ်ကီၢ်လိၣ်ဒုးခိၣ် 20 ဒီးဝဲတဘၣ်နီၤဒုး ဘၣ်တဒုဖိနီၤ, ဘၣ်တဒုဖိဒီး မ့မ့ၢ်လၢဆဲးဝံၤလိၣ်ဒုးသၢခိၣ်ဘၣ်တဒုနီၤ, န့ၣ်အီၣ်ခံဒုဒီပုၢ်ဝဲၢ်နီၤ, န့ၣ်တၢ်တခိၣ်တဘၣ်ဘၣ်ဒီပုၢ်ဝဲၢ်နီၤ, အဝဲဒုး ဟးဆဲးကြီနီၤတၢ်ကျါဒုး, ထံၣ်လီၤဟးအီၣ်တၢ်ဘၣ်နီၢ်ခုနီၤ, ဟးဆဲးကြီဆဲးကြီ, နီၢ်ပာ်ထံကလၢတၢ်လၢနွံခိၣ်နီၤ, နွံခိၣ်ဒီးဟဲကွၢ်ဘၣ်တကိးဝဲနီၤဒီပုၢ်ဝဲၢ်နီၤ, လၢဝါခိၣ်ဃးလၢဆဲးခံခိၣ်နီၤ, မ့ၢ်ဘၣ်တီၤဒုးဘၣ်နီၤ, ဘၣ်, မ့ၢ်ဘၣ်တီၤ တဘၣ်လၢ ဘၣ်ဘၣ်ဝဲလဲၣ်, တၢ်ဝံၡ်ဆှၢလၢမုၢ်ဒံး, အဖးအိၣ်ဒံး တၢ်တဟဲအီၣ်လီၤန့ၣ်, လၢခိၣ်မး, မ့ၢ်ဘၣ်တၢ်တဘၣ်ဒ်ဒ်နီၤ, အတၢ်ဖးတဘၣ်, ဘၣ်ဘၣ်နီၤ, အဝဲဒၣ်, တၢ်ခိၣ်လံ အိၣ်တ့ၢ်ဒ်လွံၢ်ခိၣ်လံနီၤ, အိၣ်တ့ၢ်လွံၢ်ခိၣ်လံ မ့ၢ်ဘၣ်တၢ်တဘၣ်နီၤ, ဆိကမိၣ်မး ကွၢ်ဘၣ်တကိး, တၢ်ခးနီၣ်ပာ်တခဲနီၤဃိနီၤ ယုၢ်လီၤအီၣ်လီၤတၢ်မးနီၤ, ယုၢ်အီၣ်လီၤတၢ်နီတလံၤလဲၣ်နီၤ တၢ်လွံၢ်ခိၣ်ဒ်ဒီးဝဲ, လွံၢ်ခိၣ်န့ၣ် မ့ၢ်ကျဲမ့ၢ်ကျီ အဘၣ်န့ၣ်ကြီပှၤနီတဒုနီၤ. ကဲထီၣ်ဝဲလဲၣ်, ကဲထီၣ်ဘၣ် ပှၤတဲအီၣ်တၢ်က့ၤသၢခိၣ်လီၤ ဒီးဝဲအီၣ်တၢ်ဒ်သၢခိၣ်ဒံးနီၤ, သၢခိၣ်န့ၣ်မ့ၢ်ဘၣ်ဒီးဘၣ်ဒံး, လီၤစၢ်လီၤစၢ်န့ၣ် အီၣ်တၢ်က့ၤသၢခိၣ်လီၤနီၤ, ကဲထီၣ်ဝဲလဲၣ်. အိၣ်ဒံးခံခိၣ်ဒံးယၤ, အိၣ်ဒံးခံခိၣ်ဘၣ်ဘၣ်တဒု, မ့ၢ်, ကဲထီၣ်ဘၣ်နီၤ, ယုၢ်တအိၣ်ဘၣ်နီၤ ဘၣ်ဒီးတၢ်လိၣ်, တၢ်က့ၤတခိၣ်လီၤ, တၢ်က့ၤတခိၣ်လီၤ ကွၢ်ဘၣ်, မ့ၢ်, ကဲထီၣ်ဘၣ်နီၤ, အိၣ်နီတမံၤဘၣ်, ဒီပုၢ်ဝဲၢ် ကဲထီၣ်ဘၣ်, အဝဲဒၣ်ဒ်ခဲလၢာ်ခဲဆ့ ခိၣ် 30 နီၤ ပန့ၢ်အီၣ်ဝံၤဖိတဒုဒီး ယုၢ်တဒုလီၤနီၤ, နီၤတ့ၢ်လံနီၤ, န့ၣ်ဒီပုၢ်ဝဲၢ် ဘၣ်တကိး, နာ်က့ကိးညါက့ၤလၢမဟါက့ၤဖီတဒ့ခါနီၤ, ဒီပုၢ်ဝဲၢ်န့ၣ်တဒ့တကုးဖိနီၤ ပကက့ၤဝံၤမိၢ်ဂ့ၤတိၢ်ဒ့ခါနီၤ ပကွၢ်နီၤ, က့ၤဝံၤမိၢ်ဂ့ၤတိၢ်ဒ့, မ့ၢ်လၢဝံၤတဒုဒီးယုၢ်တဒုဒီး ဘၣ်မၤအီၣ်ကလဲၣ် ခိးကွၢ်ကွၢ်နီၤ ဒီပုၢ်ဝဲၢ်နီၤ, မၤအီၣ်ကလဲၣ်ကလီၤ မၤအီၣ်ဃူအီၣ်ထံဧါဒီး ယဘၣ်ဒံးဘၣ်, ဘၣ်ဒီးယုၢ်ဒံးဘၣ်ယဲၢ်ဘျဲၣ်ဒီးဝံၤတဒု, ဒီးယဲၢ်ဘျဲၣ်ဘျီဒီးကမၤအီၣ်ကလၢဝံၤအံၤခါမးနီၤ, အတ့ကျးလံနီၤ, လီၤတ့ကျး, ပကတိၤလီၤသးဒ်ဃီလၢဟံၣ်လီၤနီၤ. ကဲ ဒီပုၢ်ဝဲၢ်နီၤ ခဲဒုးဟဲက့ၤတုၤလၢဟံၣ်လံနီၤ, တၢ်နံၤညါဒ်န့ၣ်တၢ်တအါဘၣ်နီၤ, န့ၢ်ဝံၤတဒုဒီးယုၢ်တဒုလီၤနီၤ ဒီပုၢ်ဝဲၢ်နီၤ, ဝဲဒၣ်ဒုး, ဒီးဒ့ၣ်တဘၣ်ဘၣ်နီၤ, တဲယုၢ်ထူဒုန့ၣ်ဘၣ်ဘၣ်နီၤ, ယုၢ်ထူဒုဘၣ်ဘၣ် ဒီပုၢ်ဝဲၢ် အလီၢ်အိၣ်အအံၣ်အီၣ်ကနး, အဘၣ်ဘၣ် ဘၣ်ဒီးအဆှးလံ, ဒီးအကဲဒီးလးကပီၤမးနီၤ တတီၤညါ, မ့ၢ်လးကပီၤ, ပန့ၢ်ဝဲဒၣ်ယုၢ်ဃုထံဒုဒီးဝံၤဒု, ဒီးဒ့ၣ်ထါနီၤ ဒ့ၣ်ထါပကလူလီၤကွၢ်ဘၣ်တကိးကွၢ်နီၤ ဒီပုၢ်ဝဲၢ်နီၤ, ဒ့ၣ်ဖိပြံဖိပြီနီၤ ဒီပုၢ်ဝဲၢ်နီၤ, ဒ့ၣ်လးဒ့ၣ်ပြံရၤမး, မ့ၢ်ပဲအံၤတမီၢ်ဘၣ် န့ၢ်ဝံၤဒုသးခုနီၤ ဖိမး, ဝံၤဒုပတန့ၢ်ကြီကြီဘၣ်မးဝဲဒၣ်, ဒီပုၢ်ဝဲၢ်ဒ့ၣ်နီၤ, ဒ့ၣ်ကျါဒုးပြံကၠိပြံဒ်လီၤ ဒီပုၢ်ဝဲၢ် ကွၢ်ကွၢ်န့ၣ် ပကလူလီၤလၢလီၤခီလၢတအဲၣ်ကွၢ်တၢ်သ့ကဲနီၤ, ပြံကဒံဖိလီၤ တကံ ပၢ်တကံနီၤ, ပၢ်တကံဘ့ၣ်ထံဘ့ၣ်, ဒ့ၣ်ဒုးပူကဲ, နဝံၤအီၣ်ဃုာ်တၢ်နါလီၤခုဘၣ်, တၢ်နါဝဲခုမး, ဒီပုၢ်ဝဲၢ်နီၤ ဒ့ၣ်ဒုးဖးညါကဲနီၤ ဘၣ်တဝံၤဖိ, ပကဝံၤမိၢ်ဂ့ၤတိၢ်မးနီၤ, မ့မ့ၢ်လၢ ဝံၤဒီးယုၢ်ခါဒုးဆိကမိၣ် ပကမၤအီၣ်ဒီးဝံၤအံၤခါမး, ပကယဲၢ်ဘျဲၣ်ယုၢ်ဒုးဒီးဝံၤခါန့ၣ် ပကမၤအီၣ်ဒီး ဝံၤအံၤခါ မ့မ့ၢ်ယုၢ်အံၤခါလီၤဒီးပတမၤအီၣ်ဘၣ် အဝဲ တအံၤဝဲဒၣ်ဘျီ အအံၤခါဟးဂီၤလံနီၤ, ပကမၤအီၣ်လၢဝံၤအံၤခါလီၤ, ကဲ ပကပဲဆိအံၤဒ်နီၤ ဒီပုၢ်ဝဲၢ်, ပကပဲဆိအံၤလီၤ ပဃိဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ပမၤဝဲအံၤဝံၤလံနီၤ, ပဃိလီၤနီၤ ခုမးနီၤ, ပဃိပယုၢ်အီၤဘျီဒီး ကပဲကွံာ်ပဒ့ၣ်အံၤအီၤနီၤ, ဒ့ၣ်ဒုးဘၣ်တဝံၤဖိမုၢ်နီၤယဲၢ်နီၤ, ဘၣ်တဝံၤမုၢ်နီၤ, တၢ်ပူၤဖျဲးတၢ်မဲာ်တဘၣ်ပဲအံၤယဲၢ်နီၤ ဒ့ၣ်ပြံ ဒ့ၣ်ကျးပြံကဒံလီၤ ဒီပုၢ်ဝဲၢ် ယဖိခွါဖီဒ့ၣ်စူၤဖိကျးဒ့ၣ်အုၣ်နီၢ်ခုမး, ဝဲဒီးမ့ၢ်တဲလံတဲပိာ်ဘၣ် ကွၢ်လၢဖီၣ်ကဲလီၤ, ညိသီမးဟူဖးဟူဖးဟူဖး, တၢ်မ့ၢ်အပြံမး, မ့ၢ်ဒ့ၣ်ထီၣ်ကလီဒုးဝဲ ဒ့ၣ်ထီၣ်ကလီလၢညိတၢ်ကပီၤပာ်လၢ နီၢ်ခုလူၤဝဲ မၤပတိတဃီတံၢ်ယဲၢ်, ခး ဒ့ၣ်ကျးနီၤ, မ့မ့ၢ်လၢဂုၢ်ထံဖးန့ၣ်နီၤ, မ့ၢ်ဂုၢ်ထံဒီးခးအီၤလံ ဂုၢ်ထံတအိၣ်လၢၤဒီး တၢ်ကျး, ဂုၢ်ထံအိၣ်လၢသုးမဲာ်ကျိၤနီၤ, နီၢ်န့ၣ်ဂုၢ်ထံတအိၣ်ဘၣ်, ကဲ ဒီပုၢ်ဝဲၢ် ပယဲဒုး ပဃိဆိဆူၣ်ဒ်နီၤ ဒီပုၢ်ဝဲၢ်နီၤ, ပဃိဝံၤမးဘျီဒီးပတ့အီၣ်ဘၣ်တကိးနီၤ, ပပၢၢ်ဆိပဒ့ၣ်အံၤနီၤ ခုမးနီၤ, ပဃိဝံၤလီၤဒီး ပကတ့အီၣ်ဘၣ်တကိးခဲကိး ဝံၤဝံၤလီၤယၤခုမး, ဝံၤဝံၤလီၤ ဒီပုၢ်ဝဲၢ်, အီၣ်ဘၣ်တကိးလၢဝံၤအံၤခါနီၤ ဒီပုၢ်ဝဲၢ်တဲဒ်, ဝံၤခါတဲဝံၤဖိနီၤဒီး, ကဲပဃိဆိဒ်နီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ, ယဲဒုးဃိယူဆူၣ်ကၠီလၢာ်လံနီၤ, အဝဲဒုးလီၤတံၢ်ကျးလၢယၤခုမး, လီၤတံၢ်ကျး, တနံၤညါဒုး ယုၢ်တဒုနီၤ ဒီပုၢ်ဝဲၢ်နီၤ, ယုၢ်တဒုဒီးဝံၤဖိတဒုနီၤ, ယုၢ်တဒုဒီးဝံၤတဒု ဒီးဝံၤတဒုအါယဘၣ်နီၤ ဒီပုၢ်ဝဲၢ်နီၤ, န့ၣ်သီလီၤသးလီၤဘၣ်ဒီးတၢ်ခံဒုကွၢ်န့ၣ်, ဝံၤဒုခိၣ်သၣ်ဃ့ပြံဘၣ်, လီၤပကချီထီၣ်ဆိလၢပနံၤညါပကမၤအီၣ်ဒီးဆီဒံၣ်သိးနီၤခုမး, ဆီဒံၣ်သိးဒုမၤပှဲၤဖျၢၣ်လဲၣ်ခုမး, ဖျၢၣ်ဆံ, ဖျၢၣ်ဆံအီၣ်လၢခုမး, လဲၣ် လဲၣ်နီၤ. မ့ၢ်. ပမ့ၢ်ဒီးအီၣ်လဲၣ်နီၤ. ဆိကမိၣ်ဒီးဖျၢၣ်ဆံဒီးအီၣ်လၢတဲတဲလီၤဝဲဒီး အီၣ်တၢ်ဆူၣ်က့ဒီး အီၣ်တၢ်ဆူၣ်ဘၣ်, တန့ၢ်ဂ့ၤလီၤမဲာ်သးဒိၣ်မး, ဆီဒံၣ်ဖျၢၣ်ဆံဒီး ဒီးယုၢ်ဖိဒုဝံၤဖိဒုဒီး ဒ့ၣ်ဖိတဝံၤဒီး ဆၢကတီၢ်ဖဲပကသ့ကဝါဆှံပဒ့ၣ် ပကပၢဖုပဒ့ၣ်အံၣ်ခၣ်ဘျီဒီး ပသ့ဃၢၤပယုၢ်ပဝံၤဘျီဒီး ပဒိးဝဲဆိလၢဆီဒံၣ်နီၤဒီးဝဲနီၤ. မ့ၢ်. ဝဲဒၣ်သိးတၢ်ဆၢကတီၢ်ချ့ကဲးနီၤ ဃုမနီၤ. မ့ၢ်ချ့ကဲးဖိ. လီၤတ့ၢ်ကျါလီၤနီၤ ဃုမနီၤ. မ့ၢ်. ကဲ ဒီပုၢ်ဒီဝဲၢ် ပကသ့ဝါဆှံဆိပဝံၤဒီးပယုၢ်ဒ့နီၤ. မ့ၢ်. လီၤဒုဒီးပကပၢဆိပဒ့ၣ် ဝံၤတဒုဒီးယုၢ်တဒု ဝံၤတဒုဒီးယုၢ်တဒုန့ၣ် သီလီၤသးနီၤ ဒီပုၢ်ဝဲၢ် တၢ်မ့ၢ်ဒၣ်ခိၣ်သၣ်ဃံဒိၣ်ဆံးနီၤ. မ့ၢ်. ကဲ ပကသ့ဝါဆှံဆိဒ့ၣ်ဒီပုၢ်ဝဲၢ်နီၤ လီၤတ့ၢ်ဘၣ်တကိးခဲကီးနီၤ. မ့ၢ်. ကဲ ဒီပုၢ်ဒီဝဲၢ်နီၤ ခဲခါဒီးပသ့ဃၢၤပဒ့ၣ်ဝံၤလံနီၤ. မ့ၢ်. ဒ့ၣ်ဒုန့ၣ် ဘၣ်တအီၣ်မုၢ်နီၢ်ယဲလီၤ. ဒ့ၣ်ဖိပြံဒီပုၢ်ဒီဝဲၢ် ဘၣ်တဝံၤနီၤ ဃုမနီၤ. မ့ၢ် ဘၣ်တဝံၤ. ယုၢ်ဒီးပဝံၤနီၤ ပသ့ဃၢၤဝါဆှံဝံၤလံဒီပုၢ်ဝဲၢ်နီၤ. သ့ဃၢၤဝံၤလံဒီပုၢ်ဒီဝဲၢ်. မၤအီၣ်ဒီးမိၢ်ဂ့ၤသံသိးလိ မၤအီၣ်ဒီးဒ့ၣ်နီၤ မိၢ်ဂ့ၤသံသိးလိ. မ့ၢ်. မ့မ့ၢ်ပကမၤလီၤလၢယုၢ်ကျါ ပတက့ၤ ပတက့ၤဒီးပကခွဲးထီၣ်ဃုာ်ဒီးဒ့ၣ်လီၤနီၤ. မ့ၢ်. ခါဒီးပဆီဒံၣ်တမံၤလံနီၤ. မ့ၢ်လံ. ကၠီလီၤလီၤနီၤ ဃုမနီၤ. မ့ၢ်. ဆီဒံၣ်ဒီး ဆၢကတီၢ်ခါဒီးပကဒိထံချီလီၤ လၢပကမၤအီၣ်ဒ့ၣ်ဂီၢ်နီၤ. မ့ၢ်. ဒ့ၣ်ခါပကချီထီၣ်ကန့ၣ်လီၤဒီပုၢ်ဝဲၢ်. မ့ၢ်. ပကချီတိၢ်ကျိဝဲယဲန့ၣ်လီၤနီၤ ဃုမနီၤ. မ့ၢ်. ဝံၤဝံၤလဲၣ်နီၤ. လိၣ်တိၢ်ဘၣ်ဃုဘၣ် ပြံပြံဒီး ပြံပတိၢ်လၢအဒိၣ်လီၤမး. မ့ၢ်. အဒိၣ်ဘ့ၣ်ခံဘ့ၣ်ဒ့ၣ်ဖံးနၤလဲၣ်. တိၢ်ဘၣ်သ့ၣ်ကဲဝံၤ ဝံၤ ထံလီၤနီၤ. မ့ၢ်. ဒီပုၢ်ဝဲၢ်အီၣ်ဘၣ်တကိးဒီးဒ့ၣ်တိၢ်ကျိလီၤဝဲ တမ့ၢ်ပှၤတိၢ်ဒၣ်ဘၣ် ပှၤကိးဒ့ၣ်တိၢ်ကျိ. အီၣ်ဒ့ၣ်တိၢ်ကျိ. တဘၣ်လိၣ်တိၢ်ဘၣ်မး တဘၣ်လိၣ်ဆူဘၣ်လိၣ်တိၢ်ဘၣ် ကဲနၤကဲသ့ၣ်ပှၤကိးဒ့ၣ်တိၢ်ကျိလီၤ. ဒ့ၣ်ဝံၤထံဝံၤနိမး. မ့ၢ်. ဒ့ၣ်ဒုးအိၣ်တစဲးဖိကဲနီၤ. မ့ၢ်. ပက့ၤဖီၣ်ဒံးဖိခွါဖဲမဟါဒီပုၢ်ဝဲၢ် တိၢ်ဒုးဃီတ့ၢ်တဘိပတခး ဃီတ့ၢ်တဘိန့ၣ်ဖးဒိၣ်ညါ. ဒ့ၣ်ဖိပြံနီၤ ဒ့ၣ်ဖိပြံလၢပြံဖးန့ၣ်လီၤဒီပုၢ်ဝဲၢ်. ပြံကဒံ ဘၣ်ဆ့ၣ်နီၤပၢအံၤဃဲ ဃဲ ဖိခွါဖီၣ်ဝဲဃဲဃဲ. မ့ၢ်. ကဲပဒိးဟီပဒ့ၣ်ဆၢကတီၢ်ဒီး ပကဖၢလီၤဒီးပတၢ်နမူလီၤနီၤ ဃုမနီၤ. မ့ၢ်. ဖၢလီၤဃုာ်လီၤနီၤ. မ့ၢ်. လၢကမၤသးကဲး ဆီဒံၣ်န့ၣ်ပအဲၣ်လီၤခဲကီးနီၤ. မ့ၢ်. ဆီဒံၣ်ဘျီအဲၣ်လီၤဘျီ သိးအီၣ်တၢ်တၢ်လဲၣ်ဒီပုၢ်ဝဲၢ် အီၣ်ဘၣ်တကိးတညါကဝံၤလီၤလီၤ ဆိကမိၣ်ဒံး ညီညီဖိဝံၤဝံၤလီၤလံ. ဝံၤလီၤကတၢၢ် ဃုအီၣ်တၢ်ဒီးယုၢ်ဘၣ်တအါဘၣ်တခီညါဒီပုၢ်ဝဲၢ် နာ်က့ ဃုဃါမ့ၢ်အိၣ်ဒီးဘၣ်အါဘျီဘျီဘၣ်ဘျီဘျီနီၤ. မ့ၢ်. ဆှါဘၣ်ဒီး အဝဲဒၣ် လဲၤဒိးတၢ်တဆိဘၣ်လီၤဒီး ကၠိဖိလါထီၣ်ဒံး အဘၣ်ဒီးမ့ၢ်ဆိကဲး ဒီး ဘၣ်ဒီးမ့ၢ်ဆိဘၣ်လဲၤလၢဖဲ 3 နၣ်ရံၣ် 4 နၣ်ရံၣ်ယါန့ၣ် ပလဲၤတၢ်ဟီဒီး တၢ်ခံးဒိၣ်ပလဲၤစဲးယါန့ၣ် ကဲ အဝဲဒၣ် မိၢ်ဂ့ၤသၣ်န့ၣ် တိၢ်သံသိးအဃိမး တိၢ်ယါ တိၢ်လီၤကၢ်နီၤ. မ့ၢ် တိၢ်သံသိးဘၣ်လံ ပဖၢလီၤဃုာ်လီၤနီၤ ခဲကီး. မ့ၢ်. ကဲနီၤ. ကဲ ဝဲခိၣ်မ့ၢ်ကဲနီၤ. မ့ၢ်. ကဲ ဒီပုၢ်ဝဲၢ်ကမၤဝံၤဆိမိၢ်ဂ့ၤသၣ်ခိၣ်မ့ၢ်ကဲပံၤနီၤ. မ့ၢ်. ကဲ ဒီပုၢ်ဝဲၢ်နီၤ ခါဒီးပကဆူဘျဲးပမိၢ်ဂ့ၤသၣ်လီၤနီၤ. မ့ၢ်. ပဒ့ၣ်ဒီးပကမၤဃုာ်ဒီးက့ၤလီၤနီၤ ဃုမနီၤ. လိာ်ခွဲဝဲလဲၣ်. လိာ်ဘၣ်ဃုာ်ဘၣ်ဝံၤလံ. ဝံၤလံနီၤ. မ့ၢ်. ဆိကမိၣ်ဒီးကဝံၤလီၤသ့လီၤ. ယတၢ်ဆိကမိၣ်ပူၤဒ်နီၤ. မ့ၢ်. ပကဆူဘျဲးဒီးပမိၢ်ဂ့ၤသၣ်ဟီဒီပုၢ်ဝဲၢ်နီၤ. မ့ၢ်. မိၢ်ဂ့ၤသၣ်ဒ်နၢနၢလီၤ. နၢနၢ. ဆိကမိၣ်ဒီးကဝံၤလီၤက့ၤလီၤ. ဝံၤဝံၤဟဲဟဲလီၤဒီပုၢ်ဝဲၢ်. ဝံၤဝံၤဟဲဟဲလီၤ မၤလၢဝံၤဝံၤဟဲဟဲလီၤနီၤ ဃုမနီၤ. မ့ၢ်. ဘၣ်လဲၤဒဲးအီၣ်ဒီးနီၢ်ဖိတဘိဃုမ နီၤ. ဒ်န့ၣ် ပကမၤလီၤလၢ ယုၢ်ကျါမး. အဝဲနမူဟီၣ်စဲး. မ့ၢ်. ယုၢ်ဒ်ပကဒဲးမ့ၢ်ရဲလီၤကန့ၣ်နီၤ ဒီပုၢ်ဝဲၢ်နီၤ. မ့ၢ်. ယုၢ်ဒ်ပကဒဲးမ့ၢ်ရဲဘျီဒီး မ့မ့ၢ်ဒီးဝံၤဒ်ပကဒဲးမ့ၢ်ရဲကဲး. မ့ၢ်. တၢ်မ့ၢ် ဝံၤဒီးယုၢ်ခံဒုအနီၢ်နဲသီသီလိာ်သးဒီး တၢ်မ့ၢ်တၢ်ဝံၤန့ၣ် အခိၣ်ဃံဒိၣ်မး. ပကမၤအံၤခါမး. အခိၣ်ဃံလိၣ်ယဲလီၤဘၣ်နီၤ ယကအီၣ်ခိၣ်ဃံနီၤ. ယုၢ်ခိၣ်တၢ်ဃံမး ယဲယါ. ယဲဟီ. ဟီဝံၤလၢဝံၤခိၣ်တၢ်ဃံ. မ့ၢ်. ဝံၤန့ၣ် အနီၢ်ဝဲဒိၣ်န့ၣ် ခိၣ်တၢ်ဃံပှၤဝံၤတဂၤ. သိမး. သိပှၤဘ့ၣ်တီပျံၤနီၤ. မ့ၢ်. တၢ်မ့ၢ်ဝံၤဒီးအကဲဝံၤတူၢ်ဒိၣ်လီၤ တၢ်မ့ၢ်အဖိလီၤဒီပုၢ်ဝဲၢ်. မ့ၢ်. တသ့ၣ်ညါဆိကမိၣ်သးလၢဝံၤတူၢ်ဖိမး ဆိကမိၣ်သးတၢ်လီၢ်ဖဲ ကလီၤကျါကျါ အဝဲဒၣ် ဝံၤနီၢ်ဒိၣ်တအိၣ်ဘၣ်. အါလၢပှၤညီဒီးဝံၤတူၢ်ဖိ ဘၣ်ဒီးအမိၢ်ပှၢ်န့ၣ် ကဘၣ်အိၣ်လၢလ့ခီၣ်ထံးနီၤ. ယဆိကမိၣ်လ့ခီၣ်ထံး လဲၤထံၣ်အံၣ်ဝံၤဒီးနီၢ်ကၠီၤခိၣ်တိ မ့ၢ်လၢကွၢ်ကွၢ်အီၤ လ့ခီၣ်ထံး ဘျီညါကျၢၤလံ လဲၤထံၣ်ဆဲးအီၤနီၤ. မ့ၢ်. လၢညါလဲၤထံၣ်ဒီးနီၢ်ကၠီၤ ဘၣ်ဒီးပူၤ ခူၣ်န့ၢ် ခူၣ်န့ၢ်ဘၣ်လၢကျါလ့ကျါ ခူၣ်န့ၢ်ဘၣ် လ့ခီၣ်ထံး ဒံး. မ့ၢ်. မ့ၢ်ဃုရီၤရီၤမး ဃုရီၤရီၤ အိၣ်ဖိဒုဖိဒု. မ့ၢ်. မ့ၢ်ဃုဆဲးအီၤ ဆဲးအီၤန့ၣ် ဘၣ်ကဲဒၣ်ဟီ ဘျဲးလံဃုဘၣ် ဘျဲးလံ မိၢ်သးနီၣ်ဘျဲးဘျဲးပှၢ် ပ့ၢ်ခ့ဘၣ်နီၤ. ပ့ၢ်ဘၣ်ဒီး တအံၣ်ဃ့ဘၣ်သ့ဘၣ်. အမ့ၢ်မး အနၢမူဒီးဟးဝဲသ့တအံၣ်တဝဲနီၤ, ဒီး ပဒ့ဒီးဆိလီၤလံနီၤ, ဒ့ဒီးနနၢၤယဲလီၤတဝဲနီၤ, ဖးန့ၢ်ယဲလီၤနီၤ, ဘၣ်တဝ့ဖိမး, ဘၣ်တဝ့, မုာ်မုာ်, ဖဲလီၤမူကသၣ်လီၤယၤခု, ဖဲခုပၢ်, မူသၣ် ဖဲလီၤမူသၣ်ဘျီ ဖဲလီၤအံသၣ်တဖီဆၢကယီ မူသၣ်န့ၣ်နီၤ ဒီပုၢ်ဒီဝဲၢ်. မူနၢၤဆၢမုာ်နီၤ, ပှၤနမူနၢၤဆၢလီၤ, မၤလီၤအံသၣ်တဖီဆၢကယီလီၤနီၤ, မ့ၢ် ဝံၤလီၤတ့ဝဲဒၣ်လၢကျးလီၤအံၤဒီပုၢ်ဝဲၢ်, လီၤတ့ကျး, ဒ့ဖိပြံဒီးတကံၤသွၣ်နီၤဒီပုၢ်ဝဲၢ်, တကံၤသွၣ်ဒီးပစးကီးလီၤမး, မ့ၢ်, ဒ့ဖိပြံဒီးယဖီဒၣ်တၢ်ပှဲၤန့ၣ်လီၤ မဟါမ့ၢ်ဖီဒံးဒုးအိၣ်ဒံးဒီးဒုး, တၢ်မ့ၢ်အဆံးကလၢမး, ယဖိခွါဒီးဖီဒၣ်မုၢ်တပှၢ်လီၤ, ပဖီကယၤဒ့စ့ယိကျးစိၤစိၤလီၤ, ဒ့စ့ယိကျးယမၤပ့ၢ်ဘၣ်, နမူနၢၤဆၢမ့ၢ်သၣ်ဒီးဂ့ၤထီၣ်လံဒီပုၢ်ဝဲၢ်, ကယီလီၤဒီးဒိၣ်တၢ်ဂ့ၤထီၣ်လံ, ဒိၣ်တၢ်ဂ့ၤထီၣ်ရၣ်, မ့ၢ် ကလါဆိဒၣ်စ့ဖိနီၤ ပကယဲလီၤပယုၢ်လီၤယၤကမီၤ, မ့ၢ်, ပကယဲလီၤကွံာ်ပယုၢ်ဃီဒီပုၢ်ဝဲၢ်နီၤ, မ့ၢ်, ဘျီဝံၤမးပကဲးပဆီဒံၣ်ဘ့ၣ်နီၤ, မ့ၢ်, မ့မ့ၢ်ယုၢ်တဒုဒီးပကယဲလၢကၠီလီၤနီၤ, မ့ၢ်, ယုၢ်ဒုယဲလၢကၠီ, ယဲဘၣ်ခိၣ်သၣ်ဃ့ဖျၢၣ်လီၤနီၤ, မ့ၢ် ဆိကမိၣ်သး ဘၣ်မ့ၢ်အါဒုနီၤ, မ့ၢ်, ဖီဝဲတသိးတချါ, မ့ၢ်ဘၣ်ဝဲလၢ ယုၢ်ထူဒုဒုနီၤ, အအံၣ်ဖးဒိၣ်ဒုန့ၣ် တဘၣ်ဒီးဝဲ, ဘၣ်ဒီးလၢလါ, အဝဲဝံၣ်တဃာ်ခိၣ် ဝံၣ်တဃာ်ကနၣ်အီၣ်ဆၣ်လၢကၠီဘၣ်, ဘၣ်ဒီးအကဲအဆှးဘၣ်ဒီး, ဆိကမိၣ်သးဟးဒိးအီၣ်ဒုဝဲဒၣ်န့ၣ်, လဲၤဒိးအီၣ်တခီဒံး, မ့ၢ်ဘၣ်တီၢ်န့ၣ်နီၤ ခမနီၤ, ဘၣ်တီၢ်န့ၣ်ဃုဘၣ်, ဘၣ်သ့ၣ်သ့ၣ်နီၤ, မ့ၢ် ခိၣ်မုၢ်မ့ၢ်ထံအပူၤ, ယမ့ၢ်ထံအပူၤမုၢ်နီၢ်နီၢ်, တၢ်ခဲန့ၣ်က့ၤကျီဃိလီၤတၢ်သး, ခိၣ်အပူၤညီမးဝံၤဒၣ်လၢညါ, ပူၤညီမးဝံၤဒံး, အပဆဲးအီၤ မဟိနံၣ်အတၢ်တညါ ပန့ၢ်အီၤလၢဘုခ့ကျိာ်န့ၣ်, မဟိနံၣ်နီၤ, ဖဲမဟိန့ၣ်, တၢ်နံၣ်ညါဃီ န့ၢ်အီၤဘုခ့ကျိာ်တဒု, ဘျီဒုလူၤ, အိၣ်ဘျီပန့ၢ်အီၤလူၤ ခီးဘ့ၣ်ပူၤတဒုနီၤ, ခီးဘ့ၣ်ပူၤဒုန့ၣ် ပြံဘၣ်နီၤ, ဖးဒိၣ်တံၢ် ခီးဘ့ၣ်ပူၤဒုန့ၣ် ယခူၣ်ဃဲ, ယဲလီၤပဝံၤလီၤဒီပုၢ်ဝဲၢ်, မ့ၢ်, အဘၣ်တကိးလၢဝံၤအံၤခါထံဝံၤဝံၤလီၤ ဒီပုၢ်ဒီဝဲၢ်တနံၤညါဒီး ဒိၣ်ဒိၣ်ဘၣ်သ့ၣ်န့ၣ် နံၤန့ၣ်သးခုဘၣ်လီၤဒီး သးခုမး, တၢ်လီၤလီၤကန့ၢ်ကြီတဒု မ့ၢ်နီၢ်ကမီၤနီၢ်ခုပာ်ဒု မ့ၢ်ဝါလၢကၠီဆိဒဲးတၢ်န့ၣ်ဒီး မ့ၢ်ဘၣ်တီၢ်ဒုးအိၣ်ဝဲ, အအိၣ်ဝဲ, ဘၣ်ဆဲးအီၤမး, မ့ၢ်, ခိၣ်န့ၢ်, နညါခိၣ်ဝံၤမုၢ်ယဲ, ခိၣ်ဝံၤန့ၢ်, ဒိၣ်ထီၣ်ပိာ်ခွါ, ယဲလီၤဝံၤလံ ဒီပုၢ်ဒီဝဲၢ်, က့နီၢ်ကမီၤနီၤ, မ့ၢ်, ပတ့ကျးလီၤယၤ, ပတ့ကျး, ကမၤဒီးမိၢ်ကသၣ်ဖျၢၣ်ခံဖျၢၣ်နီၤ, မ့ၢ်, ကတုၤလၢပမိၢ်ကတိၢ်မံၤမးလီၤဒီးပကဒိးထီၣ်နီၤ, မ့ၢ်, မၤမိၢ်ကသၣ်ဖျၢၣ်ခံဖျၢၣ်လီၤတၢ်အိၣ်ဃိးထံလီၤဒီပုၢ်ဝဲၢ်, မ့ၢ်, မၤအါအါဒီးအိၣ်ဃိးတဘူၣ်ဘၣ်နီၤ, မ့ၢ်, မၤလၢမိၢ်ကသၣ်ကီးကၠီလီၤခုမနီၤ, မ့ၢ် က့အုနၤ, နီၢ်ကပိၢ်နီၤ, ကမၤအုနၤလၢဝံကတၢၢ်လီၤနီၢ်ခုမီၤ, မ့ၢ်, မၤနီၢ်ကပိၢ်ဘၣ်သ့ကဲ ခုမီၤက့ၤဆ့ပာ်, အနၢမူ, မ့ၢ် ဘူးလၢဟီလံကဲဒဲး အ့ၣ်ဆ့လၢ နတဲအီၤ ညၣ်ဃ့နပၢ နဆူနမူလီၤပၢလီၤဝံၣ်မး, ညၣ်ဃ့တိၢ်န့ၣ်, မူတိၢ်န့ၣ်ဝံၣ်မး, ပဆူဘျဲးကဲနီၤ, မ့ၢ်, မ့ၢ်လၢပသၢသၣ်န့ၣ် ပဆူဘျဲး, ပသၢဝါလီၤနီၤ, မ့ၢ်, ပသၢဂီၤဒီးလိၣ်ဘၣ်, ပသၢဂီၤန့ၣ်သၢလၢကန့ၣ်ကဲနီၤ, ကဲကဘၣ် OK ပမၤပသၢဂီၤပသၢဝါ, ဒီးအ့ၣ်စ့ခိၣ် ဒီးခိၣ်ကဲလီၤဒီပုၢ်ဝဲၢ်နီၤ, မ့ၢ်သးစဲးဖိ, မ့ၢ်, မၤအီၣ်ဃိးအီၤလီၤနီၤ, ဒီးအံၤခါနီၤ, အံၤခါလံ, အံၤခါဒိၣ်စဲးဖိလီၤဝဲ, နီၢ်ခုမီၤနီၤ, တ့ကျးလီၤနီၤ, တ့ကျး, ကဲ ဒီပုၢ်ဝဲၢ်အိၣ်ခိးနီၢ်ကၠိဖိနီၤ, ကဲ ဒီပုၢ်ဝဲၢ်နီၤ ခဲခါဒီး, ပယဲလီၤပယုၢ်ဝံၤလံနီၤ, ပယဲလီၤပယုၢ်ဝံၤလံ ဘျီဒီးပစီလီၤဘၣ်ဒီးပသၢသူပသၢသၣ်ဝံၤလံနီၤ, မ့ၢ်, တၢ်ဆၢကတီၢ်မုၢ်ကီးနီၢ်ခုမီၤလဲၤဒဲးအီၣ်ဒီးဖု, မၤဃၢထံကဒီးကဒီးလံ, မ့ၢ်ဒီးဒူနီၤ, မ့ၢ်, တ့ကျးလီၤဝဲဒီးဝံၤဝံၤလီၤ, နီၢ်ခုမီၤနီၤ, ခဲခါဒီးပဒ့တမံၤလံဒီပုၢ်ဝဲၢ်နီၤ. ပကဘျၢခီလီၤလီၤနီၤ ဃုမီၤနီၤ, ဒ့ဖိဝ့ၢ်, ဒီးဝံၤလီၤတ့ကျးလီၤဝဲ, ဝံၤလီၤတ့ကျး ဝံၤဝံၤဘဲဘဲဒၣ်ဝဲ နမူနဆၢဂ့ၤမးနီၤ, ဝံၤဆၢဆၢဟဲဟဲလီၤနီၤ ဃုမီၤနီၤ, ဝံၤလီၤတ့ကျးနီၤ, တ့ကျး, ကၠီလီၤလီၤနီၤ ဃုမီၤနီၤ, ဘျၢခီလီၤဆိဒ်နီၤ ဃုမီၤနီၤ, ကဲဒီပုၢ်ဝဲၢ်နီၤ ခဲခါဘျၢခီလီၤပဒ့ဝံၤလံနီၤ, ပကဒိးလၢပဝ့ၢ်နီၤ ဃုမီၤနီၤ, ဝ့ၢ်ဝ့ၢ်လၢယၤ, ဝ့ၢ်ဝ့ၢ်လီၤဒီး ပကမၤဒီးထံဒီးနိလီၤနီၤ ဃုမီၤနီၤ, ဖျီဃိအီၤလီၤနီၤ, ဝ့ၢ်ဝ့ၢ်လဲၣ်နီၤ, မ့ၢ်တၢ်လီၢ်ကဲလဲၣ်နီၤ ဃုမီၤနီၤ, မၤထံမီၢ်ညါနီၤ, အီၣ်ဘၣ်ဝံၤခါကလီကလီလၢၤဘၣ်ဒီးဝဲ, အယံၤယံၤမးပအီၣ်ဘၣ်တဘျီလီၤ, မၤထံဒီးနိလီၤ, ပအီၣ်ဘၣ်ကီစဲးဖိ, မ့ၢ်ခိၣ်သၣ်ဃံဘျၢဒ်နတဲနၤယၤ ဃုမီၤ, မ့ၢ်လီၤတ့ကျးလီၤ, လီၤတ့ကျး, ညါလီၤဒ်ယၤခဲလၢာ်ကဲလီၤကီနီၤ, မ့ၢ်လံ ယကအီၣ်ထံလီၤမးကဘၣ်, မ့ၢ်ဃုမီၤ, နကပၢ်တသ့စဲးစဲးဒ်ဘၣ်အီၣ်လီၤ ပျဲယဲၢ်ဘၣ် ယဲၢ်ယဲၢ်ဘၣ် လီၤတ့ကျးလီၤနီၤ, ဝံတၢနီၤ, ဝံဝံလီၤ ဒီပုၢ်ဝဲၢ်, ညါဒီးအိၣ်တစဲးဖိယဲၢ်နီၤ, အိၣ်တစဲးဖိယဲၢ်နီၤ, ကဲပကမၤလီၤ မိၢ်ဂ့ၤသိးမိၢ်ဂ့ၤသၣ်လီၤနီၤ, မိၢ်ဂ့ၤသၣ်တစဲးဖိလဲၣ်နီၤ, ကဲ လီၤတ့လဲၣ်နီၤ, လီၤတ့ကျးလံ, ဒီပုၢ်ဝဲၢ်, မိၢ်ဂ့ၤသၣ်ဒ်ပမၤက့ၤဘၣ်လီၤနီၤ တၢ်အိၣ်ဖှိၣ်ထံဒ်, ဖျီဃိးဝံၤအံၣ်ခါထံဒီး အီၣ်ဃိးတဘူၣ်ယဲၢ်ဘၣ်နီၤ ဃုမီၤနီၤ, အီၣ်ဃိးဘူၣ်ဘၣ်, နပၢလီၤအံၣ်ခါလဲၣ်, လၢကလါလီၤဘၣ်, ပၢလီၤခါအံၤလဲၣ်, ဒီပုၢ်ဝဲၢ်, အံၣ်ခါဒ်စဲးဖိလီၤ, မ့ၢ်တၢ်တဒုလဲၣ်နီၤ, မ့ၢ်ဃဲးတစဲးနီၤ, မ့ၢ်ဃဲးမးဝံသိးဒီးဟီဒီပုၢ်ဝဲၢ်, မ့ၢ်လံ, ဒ်မ့ၢ်ဃဲးန့ၣ် ဒ်ဝံလီၤဒဲးနီၤ, မ့ၢ်လံ, မ့တမ့ၢ်ဃဲးအလီၤ နမ့ၢ်တၢ်အံၣ်ခါထံဘၣ်, မ့ၢ်ဒီး, မ့ၢ်လံ ဒီပုၢ်ဝဲၢ်, တ့ကျးဖၢလီၤ အံသၣ်တဖီဆၢလီၤနီၤ, ဖၢယၤကဘၣ် အဝဲဒၣ်မ့ၢ်မ့ၢ်ဃဲးဘၣ်ဒ်ဝဲတဲ မ့ၢ်တၢ်အံၣ်ခါထံဘၣ်, ဒီပုၢ်ဝဲၢ်သးပှၢ်တဲဝဲဒၣ်, တၢ်အံၣ်ခါထံဒီးကဘၣ်မ့ၢ်ဃဲးလီၤ, လၢတၢ်ဟိအံၣ်ခါမးဝံၣ်မးဝဲတဲဒၣ်အီၣ်ဘၣ်နီတဘျီဘၣ်, တထံၣ်ဘၣ်နီတဘျီ, နၢ်ဟူဘၣ်နီၤ, ထံၣ်ဘၣ်နီတဘျီယဲၢ်ဘၣ်, မၤတကယီစဲးယၤ, မ့ၢ်, မ့ၢ် ဘၣ်သးဘံလီၤစဲး, ယၤကမီၤ, မ့ၢ်, ယသးတဖီဆၢဘၣ်ဂီၢ်လံနီၤ, မ့ၢ်, မၤတၢ်မံၤမံၤဒံး, အိၣ်လၢၤလၢၤဘၣ်, ကဲပကသိးလီၤပဆီဒံၣ်လီၤနီၤ, မ့ၢ်, ကဲဒီပုၢ်ဝဲၢ်နီၤ, ဝဲဒၣ်ပကသိးလီၤဆီဒံၣ်လီၤနီၤ, ပတၢ်သိးထံဒံးကလါကယီကယီလံနီၤ, မ့ၢ်, ဝံၤအံၣ်ခါကလါ ဆီဒံၣ်ခါအီၤ ပဃ့အီၤယံၤတစဲးနီၤကမီၤ, ဒ်န့ၣ်ကဘၣ်, ဖဲဆၢကတီၢ်ဒိဟီၣ်တၢ်လီၤသ့ဃၢၤယုၢ်လီၤသ့ဃၢၤဒ့ယံၤ, အကဲအကိာ်ဘီဖျါက့ၤဝးဝး ကမၤသးဝဲ မ့ၢ်တဲလၢတၢ်တဲလၢပှၤသးဝဲတဲဝဲဒၣ်သွၣ်တစဲးဖိမး, ဘၣ်မၤက့ၤသိးမ့ၢ်အါတစဲး, မ့ၢ်, န့ၣ်မး, ကဲပှၤသးဝဲတဲဝဲသွၣ်တစဲးမး, မ့ၢ်လၢသွၣ်တကါဒံးယဲၢ်ဘၣ်, န့ၣ်မး, ဆီဒံၣ်ဒီးသွၣ်တကါဒံးတအိၣ်ကလီကလီယဲၢ်ဘၣ်ဆိကမိၣ်, နီၢ်ကမီၤနီၤ, မ့ၢ်လံ, ဝံၤလီၤတ့လဲၣ်နီၤ, လီၤတ့ကျး မုၢ်ဂၤဧၢ ယၤဘၣ်တကိးဒီးဟီ ဆီဒံၣ်သိးဝံၤဝံၤလီၤ, ဝံၤဝံၤလီၤ, ဝဲဒီးဆီဒံၣ်သိးလီၤဒီးမုၢ်ဂၤဖိကိးခွံ မ့ၢ်လၢယုၢ်လီၤဒီးမုၢ်ဂၤကညီဃီ လဲၤဒိးဘၣ်တကိးဒံးဧါ, ပဒိးလဲၤဒိးဘၣ်ဘၣ် မုၢ်ဂၤတနံၤညါဒ်နီၢ်ကမီၤနီၤ, ဘၣ်တီၤဘၣ်နီၤ, ဘၣ်တီၤဘၣ်နီၤ တဲပအီၣ်ဘၣ်ဒံး ဘၣ်ဆိၣ်ဂ့ၤဒံး ပတိၤန့ၣ်ဝံၤတဒု, အဝဲဒၣ်ယလဲၤဆဲးဒံး ပကွၢ်လၢထံၣ်တၢ်အံၤဝံၤဖျါထီၣ်တခါဒံးဧါ, တၢ်အံၤဝံၤဖျါတခါလၢဆိကမိၣ်သးဒုး ကလဲၤကွၢ်ကွၢ်ဒီးဝံၤလီၤ အဘၣ်ဝံၤဘၣ်တဲ, လဲၤလၢဝံၤတဒုသးခုမးနီၤ, လဲၤ, သိးလီၤ လံ, တၢ်နၢနၢလီၤနီၤဝဲ, မ့ၢ်, ထံဆါလီၤယၤနီၢ်ကမီၤ, ထံဆါ, ဘျီအံသၣ်တၢ်ဖီဆၢလီၤမ့ၢ်ယၤ, မ့ၢ်, ဝံၤကိးမီၢ်နီၤဝဲ, ဝံၤကိးမီၢ်, ညီသးဝဲဒၣ်ဝံၤလီၤတ့ကျးဝဲလီၤဝဲ, လီၤတ့ကျးလီၤမ့ၢ်ယၤကမီၤ, လီၤတ့ကျး အံသၣ်တဘၣ်မၤဖဲဘၣ်လီၤ, မ့ၢ်, အိၣ်တခီအံၤမး အံသၣ်အါအံၤနီၢ်ဘၣ်လံ အပှၤအီၣ်တလိၤနၢ်ဒိၣ်ဒိၣ်မး, ဘၣ်လီၤကဘၣ်, အဟီဒီး, အကျါ, အကဲမ့ၢ်လၢ, အံသၣ်ဝဲကဆူးအါဘၣ်ဘၣ်ဒီး, မၤတသိစဲးနီၤ, မ့ၢ်, ဟံးဖျၢၣ်သၣ်ဘျီအါတစဲးနီၤတဝဲ, ဘၣ်ဒီးကိးဖျၢၣ်ဒဲး, လဲၤမိၢ်ဟံးအီၤ မ့ၢ်ပှၤဟံးအီၤသၣ်ဘျီလၢလဲၤလဲၤ, နဲတၢ်စူၤလီၤမးအါဒီး, ခိးသၣ်မံလီၤတဲ, ခိးသၣ်မံန့ၣ်နီၤ, မ့ၢ် ဆီဒံၣ်သိးဒီးဝံၤကိးမီၢ်လီၤဝဲဒီးဝဲ, ဘၣ်တကိး, ဒီးဝဲတနီၤနီၤဒီးဝံၤတဒိၣ်ဘၣ်နီၤ, မ့မ့ၢ်ပှၤဒီးဝံၤလီၤတ့ကျးမ့ၢ်ဧါ, ဝံၤဖးန့ၢ်လီၤနီၤ, ဝံၤဖးန့ၢ်လဲၤလဲၤလီၤကၢ်သဲး ခုမိၢ်ခုပၢ်ဒံး, ဖးန့ၢ်, ဖးန့ၢ်ဘၣ်အိၣ်မံမံၤယၤခုမိၢ်, အိၣ်ဘၣ်, အိၣ်ဘၣ်နီၤ, မ့ၢ်, ဘၣ်ယၤဝံၤမးမးဒံးဧါ, ဘၣ်မၤပျဲလၢဆီဒံၣ်ဖး, ဝံၤကူ ဒီပုၢ်ဝဲၢ်, ယါမံလီၤနီၤ, ကစၢ်သူၣ်အီၤလီၤနီၤဒီပုၢ်ဝဲၢ်, ကစၢ်သူၣ်အီၤလီၤ အထိၣ်ဆံးခီဒံးလီၤ, မ့ၢ်, နီၢ်ခုပၢ်သူၣ်တမီၢ်လံဘၣ်တဒိၣ်ဘၣ်, လၢလၢတမၤဒီးပှ့ၤတပှၢ်ဘၣ်ဘၣ်ဒီး, မ့ၢ်, ကဲလဲၣ်နီၤ, ဘၣ်ခုဘၣ်, ဒီပုၢ်ဝဲၢ်, ပဆီဒံၣ်ဃးတမံၤလံနီၤ တပျၢ်ညါဒံး, ဝံၤလံ, ကဲ, ကွၢ်ဝဲလၢပတၢ်သူၣ်ထံဒံး ဘၣ်ဂီၢ်လံ, ဘၣ်ဃ့ၢ်တကၠိဒံးဧါနီၤ ခုမိၢ်, ဃ့ၢ်ကၠိဒီးယၤ, ဒီပုၢ်ဝဲၢ်, ဆီဒံၣ်ဃးဝံၤလံနီၤ, ဘၣ်ကဲတိၢ်ဒံး လၢကဲဝံၤခါထံဒီး ပဝဲဝံၤခါထံဒီး အဝဲတဒုးယၤ အဝဲတဒိၣ်အါဘၣ် မၤသးခါတဒိၣ်အါဘၣ် ခါဆၢခါဆၢဝံၤတဖိခါ ခီနီၢ်ကၠိဖိနီၤတဝဲနီၤ. ကဲ ဒီပုၢ်ဝဲၢ်နီၤ ခါခါဒီးပ ဝံၤခါမံၤလံနီၤ လီၤအီၣ်လီၤအီၣ်နီၤ ဖိမနီၤ ဝံၤဝံၤလီၤနီၤ ဖိမနီၤ ဝံၤခါထံဒီး ပဝဲဒၣ်ဃ့ဘျၢဒီးနီၢ်ခုမိၢ်ကၠီဘၣ်ဝဲလံနီၤ မ့ၢ် တံၤကျးဖဲလဲၣ် ပှၤဃိပျးဒ်နီၤ ခုမိၢ်နီၤ ဝံၤဝံၤဆၢဆၢဘဲဘဲလီၤ ဒီပုၢ်ဝဲၢ် ဒီပုၢ်ဝဲၢ်ဖးန့ၣ် တၢ်မ့ၢ်ခါတဒိၣ်ဘၣ် ခါတဒိၣ်ဘၣ်သ့ဝံၤတပှၢ်လီၤ ဝဲဖးန့ၣ်နီၤ ဖိမီၤ လီၤတံၤကျး ပှၤပကဘျၢလီၤလီၤနီၤ ကိးဝဲယၤ တကိး တၢ်ခါလၢတၢ်အဲၣ်ဒိးကွံအဃိန့ၣ် ကိးဖဲလဲၣ်ကိးန့ၣ် ကဘၣ်တၢ်နီတမံၤ တၢ်လၢတၢ်အဲၣ်ဒိးကွံမ့ၢ်ဒီးကိးဆူၣ်မး မ့ၢ် ကိးဝဲတၢ်နကိးဝဲတၢ်ဒ်သိးသွံ အညါနၢနၢကမနီၤ ညါနၢ ယုၢ်တဒုဒီးဝံၤတဒုဒီး ယုၢ်တဒုဒီးဝံၤတဒု မ့ၢ် ယုၢ်တဒုဒီးပတမၤအံးခါဘၣ်မး မ့ၢ်မၤအံးခါထဲဝံၤတဒုလီၤ မ့ၢ်အံးခါဒ်အံၤ အံးခါဝံၤဝံၤလီၤ ဝံၤလီၤတံၤကျါ တံၤကျါ ဒီးမၤဃၢထံဒီးဒီးဒ့ဖိဝံၤဒ်နီၤ ဖးန့ၣ်နီၤ တံၤဖးန့ၣ် ကဲပတတဲအါလၢပျဲညါဒီး တၢ်အီၣ်တၢ်အီတဝံၤလၢာ်လံနီၤ ခိၣ်မိၢ်နီၤ မ့ၢ် ဒီးပကဘၣ်အီၣ်လီၤနီၤ မ့ၢ်ပဘျၢခီလီၤဝံၤဆီဒ်ဒီး ပဘျၢအီၣ်ဘၣ်တကိးမံၤဟီနီၤ မ့ၢ်ကဲဒီပုၢ်ဝဲၢ်ဒီး ခါဒုးတ့ၢ်တ့ၢ်ဝံၤလံဒီး လဲၤဃုာ်ဒီးယုၢ်ဒံးဖိခွါဒုးဘၣ်တအါဘၣ်ဒီပုၢ်ဝဲၢ်နီၤ နယုၢ်တဒုဒီးဝံၤဖိတဒုလီၤဒီပုၢ်ဝဲၢ် မ့ၢ်ဟဲက့ၤဖီဒီးဒ့ဖဲမုၢ်နၤ န့ၣ်ယတဝံၤဖိနီၤ တံၤကျါလီၤနီၤ တနံၤညါဒုးတၢ်အီၣ်တၢ်အီဒုးကဲလီၤဒီပုၢ်ဝဲၢ်နီၤ ဝံၤခါထံနီၤ ဘျီဒုး အဝဲဒၣ် ဆီဒ်သိးနီၤ ဘၣ်ဒီးဒ့ဖိဝံၤကဲလီၤနီၤ ဒီပုၢ်ဝဲၢ်နီၤ ကဲပတဲအါဘၣ် ပအီၣ်ဘၣ်တကိးဒီပုၢ်ဝဲၢ် ဆိကမိၣ်တကဝံၤလီၤတ့ၢ်က့လီၤဒီပုၢ်ဝဲၢ်နီၤ ဘၣ်တကိးဒီပုၢ်ဝဲၢ် အိၣ်ယံၤအိၣ်ဘိးမုၢ်အကံကိးဂၤ မ့ၢ်ပယါဘၣ်တကိး ဒီပုၢ်ဝဲၢ်ကိးဂၤနီၤ ဝဲကၠီ ဒီပုၢ်ဝဲၢ် အံၤခါဖးဒိၣ်တလိၣ်နီၤ ပကယါဝဲဒၣ် နမူကၣ်ကဲ ထံတဝံၤခိၣ်သၣ်ခံယဲၢ် နီၣ်ဘၣ်လၢဆၢမ့ၢ်ဝံၤဖးဒိၣ်ဒုးနီၤ ဒ့ဖိပြံဝံၤနီၤ တၢ်မ့ၢ်မ့ၢ်ဃ့ ဒ့ဖိပြံဒီးတကံၤသွၣ် ပှၤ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  ဒီပုၢ်ဝဲၢ် အမ့ၢ်ဃ့မး မ့ၢ်ဝံသိဒုးဝံသိဖးန့ၣ်လီၤ ဝံမး ထံခါကယီကယီဒီးဖဲ ဝံမး ဝံလီၤတံၤကျါ တံၤကျါ ဝံကိးမီလီၤဒီးဖဲ ဝံဝံဘဲဘဲ ဝံမး ဖးန့ၣ်လီၤဒီးဖဲ ဝံသ့ ဝံနီၢ်ကီၢ်ကၢ်လီၤဖဲ တံၤကျါလီၤယၤ တံၤကိၢ်ဒီးခါထီၣ်န့ၣ် ကိးမုၢ်ဂီၢ်နီၤ တစဲးဖိ အခံမီလၢ စဲးဖိသ့ဝံမး ဝံမး တၢ်မ့ၢ်ကၠိလီၤ မုၢ်နီၢ်မးကလဲၤမၤန့ၣ်နီၤ အဒ်သိးဝံမး ဝံကိးမီဒီးပှဲၤ ဝံကိးလိဒဲး ဆဒံတူၢ် ဝံမး ဝံခါထံဘဲကိးမီ ဘဲဘဲ ဝံဝံဒီးပှဲၤ သူၣ်တခါ ဝံပှၢ်နီၢ်ဃုမနီၤ ဝံမး ဝံဘဲဘဲဒီးပှဲၤ ဝံဘၣ်ဒီးဃုဘၣ်ဘၣ်ဒီး ဃုဘၣ်ဘၣ် ဒ့ဖိပြံလီၤ ယဖိခွါဖီၣ်မုၢ်တပှၢ် ပြံကဒံဖိ ဖီၣ်မုၢ်မး ဖီၣ်န့ၣ်မုၢ် တဲအံၤနမၤဆ့ၣ်နီၤ တနၣ်ရံၣ်ဘၣ်လီၤ ယမၤတဲလီၤပျၢ် ဘၣ်ဖီၣ်ဖီၣ်က့ၤ တၢ်ဟးထီၣ်လၢကဘၣ်ဖီၣ်ဃာ် ဖီၣ်ဃာ် ဖီၣ်ဃာ် ဒွဲပာ်ပဟးသီတဲဒၣ်, ဒ့ညိထီၣ်ဖိခွါ, တဲဃုာ်ဘၣ်, ဘျီ မုၢ်ဝါဟီဘျီ အလဲၤ, ဒီးယၤလဲၤကွၢ်ဒံးဒီးယၤဘျီ, တဲဒၣ်ပာ်, မုၢ်နၤပဟးသီဖဲတၢ်လိၣ်ဂၤ, ဖဲတၢ်လိၣ်လီၤ, ပဟးသီ, တဲလၢဒ့, ဒ့မ့ၢ်ဝဲဒီး ယဆိကမိၣ်တၢ်လီၤယၤဒီး တဲဒၣ်ယတဲဃုာ်ဝဲန့ၣ် တၢ်ဟးသီလၢဃီလဲၣ်, သ့လၢ်ကျါ, ယဟ့ၣ်သ့ၣ်ညါဘၣ်မး, သ့ၣ်ညါဝဲအပျံၤတၢ်, ဒဲဖိဝံၤ, ကမီၣ်လီၤ, ဝံၤကမီၣ်လီၤဝဲ, ဖးဒ်သိး, မ့ၢ်မၤနၢ်ဃုမနီၤ, ဝဲ, ဝံၤခါထံဝံၤကီးမီၢ်, ဖးန့ၣ်လီၤ. န့ၣ်ဝဲဝဲဂီၢ်ဒိၣ်တစဲးဖိဒုးနီၤ ခုဘၣ်နီၤ, တၢ်ဖိတလဲၣ်ဒီး ဖိအံၤကီး မ့ၢ်ထံၣ်အီၤဆီထီၣ်ဝံၤ, ဝံၤဖိဆီထီၣ်သးခံစဲးဒီး, ဒီးဝံၤမိၢ်ပှၢ်စဲး, ဝဲအိၣ်သ့ၣ်ဖိခိၣ်န့ၣ် ကအိၣ်သ့ၣ်ဖိခိၣ်ခါထံၣ်လီၤ ဟဲက့ၤဝဲလီၤသီသီန့ၣ်. ဆၢမးလီၤဖဲ, ဘၣ်တကိး ဝံၤကိးမီၢ်လီၤဝဲ, ဝံၤအသ့ကျး, ဖးန့ၣ်လီၤ. အဘၣ်တကိးကိးဂၤနီၤလီၤဝဲ, ဝံၤမး လၢလဲၤအိၣ်တနံၣ်ဒီးနီၢ်ဃုမိၢ်, လဲၤထၢဃုမိၢ်လိၣ်, နထံၣ်ဝဲတဒုနီၢ်ဃုမိၢ်နီၤ, အအံၤဝံၤအိၣ်, ဒီဒူၣ်ညါက့ၤ, ဘၣ်လၢလီၢ်ဟးထီၣ်သီ, လီၤအဝဲလဲၤဟီၣ်ဒီးဖီခိၣ်စဲးလီၤအံၤဝံၤလီၤလီၤသၢဝံၤ ခိၣ်မီၢ်ကီးနီၤ, ခိၣ်တဃဲလီၤမ့ၢ်ဧါဘၣ်ယၤ, ညီညီမး, ခိၣ်တဃဲလဲၣ်, တပျ့ၤဘၣ်နီၤ. အအိၣ်က့ၤတလးအကိးနီၤ, အအိၣ်, တၢ်တဒုလီၤဘၣ်လီၤဒီးနီၢ်ဃုမိၢ်နီၢ်ဃုပၢ်, ဖုအီၣ်ကုမံၤတိၤယါန့ၣ် ကိးမုၢ်နံၤဒဲးဒုးကဲ, ကဲနီၤ, မုၢ်နံၤတိၤဒုးယဲ, ကဲန့ၣ်, ဘၣ်လၢနလဲၤအိၣ်ဖဲလူၤဘၣ်တီၤန့ၣ်, ယကိးနၤဒ်လိၣ်နတနၢ်ဟူလၢၤ, ယခိၣ်မ့ၢ်ခိၣ်ဒီးဟဲကီးနအိၣ်ဖဲယၤကဲဘၣ် နဃုယၤဘၣ်ဘၣ်, ပှၤကးယၤ မ့ၢ်ဝဲ ဘဲကီးမး, ဝံၤဘဲဘဲလီၤတဝဲ, ပှၤဖးန့ၣ်လီၤဝဲ, နတ့ကျးလၢအဃု, နတ့ကျး ဝံၤမးလၢဝဲ, ဝံၤဖး, ဝံၤဖးန့ၣ်လီၤ. ဝံၤတပှၢ်ကဲလီၤ. တၢ်ဒ်သိးနပိာ်ခွါဝဲအဂ့ၤ နကပိာ်မုၣ်နဝဲအဂ့ၤဘၣ်. ကဲ ကဲဒ်သိး ကၠီဒ်နမၤတမုာ်လီၤ နအီၣ်အါခိၣ်လံမး. ခိၣ်လံသ့ၣ်ကွၢ်ဂ့ၤမး. လံာ်နာ်က့သ့ၣ်တခီမး လၢတၢ်အီၣ်ဂ့ၢ်တတူၢ်စိဝဲလဲၣ်နီၤ. ဝံကိးမီဒီးဝဲ. ဝဲဒၣ်ပပြံက မ့ၢ်ပပြံကဒံး. တၢ်ခါလဲၤဖီၣ်က့ၤယမိၢ် ပှဲၤ စံးဘျုးထံပုၢ်ဝဲၢ် လၢညါအါဘၣ်ဆွဲနီၤ. ဖဲသ့ၣ်မုၢ်ဟါလီၤ မ့ၢ်ဃုအီၣ်န့ၢ်တအီၣ်ဂီၢ်အီၣ်ဂီၢ်. ဝါ ဝံကိးမီဒီးဝဲ. တၢ်ခုကတဲတဘဲ ကွဲမးယၤပကိးအဲၣ်ဒ့ၣ် အညါသီၣ်ညါဃီဃာ်ဃီဃာ်န့ၣ် အဲၣ်ဝဲကတဲ ဝံကိးမီဒီးဝဲ. ကိးမီ. ဖးန့ၣ်လီၤနီၤ. ဝံသိဆၢဘဲဒီးဝဲ. ဘၣ်ကိး. န့ၣ်လဲၤအီၣ်ဖုမၤကၢၢ်ထံဒီးဖုကစၢ်ဝါန့ၣ်. မ့ၢ်မး. ဖုမ့ၢ်ခးန့ၣ် သံကွၢ်ဘျီမးနီၤ. ဖုပာ်န့ၣ်. ဖုသးဂ့ၤကတၢၢ်လဲၣ်. အဲၣ်ဖိသၣ်ကိးဂၤနီၤ. ဖုန့ၣ် အဒိၣ်တၢ်ဂ့ၤဘျီသးဂ့ၤန့ၣ်. လီၤခါနီၢ်ခုပၢ်နီၤ. ပှၤတဖုဝဲ ဂ့ၤခါထံတဘၣ်လိၣ်တဲဘၣ်နီၤ ကမနီၤ. ဘဲကိးမီ. ကမ ဝဲန့ၣ်ဖဲမုၢ်ကီးအိၣ်တကျီခါမးကဖဲပၢၢ် တၢ်မ့ၢ်အမ့ၢ်ဃ့ အီဒ်ဝံသိဟဲညါပၢၢ် ဝံသိတဲမးတဘၣ်လၢၤ. ဝဲ ဟးတၢ်တ့တၢ်ဘိလီၢ်ခိၣ်လါန့ၣ်. တၢ်တ့တၢ်ဘိလဲၤလဲၣ်လဲၣ် ခါတဝံၤနီၤ. ကိးမီဒီးဝဲ. ဆီဒံၣ်သိးသ့ၣ်ဘဲမး. ဘဲမး. က့ၤတွၢ်သ့ၣ်နဝံၤဟီ ကသ့ဝံၣ်မးဒီးဝဲ. ဝံၣ်မး. ဘၣ်လဲၤဖီၣ်နီတဟါဒဲးနီၤ. တၢ်ကိၢ်ယၤထီၣ်ဒီးလံနီၤ. ထီၣ်ဒီးလံမး. ဟးတၢ်စူၤအိၣ်လၢၤဘၣ်. မ့ၢ်. အဖိတဝဲနီၤ. နဖိခွါဖီၣ်တ့ၢ်ဖိပျံၤတဲကွဲနီၢ်မိၢ်ဝဲလဲၣ်နီၤ. ဒ့ၣ်ဖိပျံၤတပျံၤကလံၤဒ်န့ၣ်နီၤ. မ့မ့ၢ်န့ၣ်သိးကဲလၢဒ့ၣ်ပကသးကလးဒိဝဲကဲနီၤ. အဲၣ်ဝဲဒၣ်ပှၤဖီၣ်မုၢ်တပှၢ်. အီထံဝံၣ်မး. ယိဖးယံၤကံ ထံကိးကိးဘဲ ထံကိးကိးဘဲလီၤ. တၢ်ဖိခွါဒ့ၣ်ဘီအသးခုဝဲတထံၣ်န့ၣ်. ဘီဝဲယီၤ. အီဝဲ. တၢ်လီၢ်ဒ်လဲၣ်. နထံၣ်ဒီး အီမ့ၢ် ထူလၢကဲ ဘၣ်ဒ်အကဲ သးခုဝဲဟဲက့ၤလူဝဲဒၣ်ယၤ ဝဲကကွၢ်ဘၣ်လၢကိးကိးဘဲ. ဒီး ယသးသးခုဘၣ်ညါပၢ်, ဆိကမိၣ်သးလၢဒ့ၣ်ဘီ, နတဲသးဒ့ၣ်ဘီလံ, ဒီးယကွၢ်ဒၣ်ဝံၤဘျီယၤ, က့ၤဒီးကဲ, က့ၤဒီးကဲဘၣ်, အတိဒီးဒ့ၣ်သ့ၣ်ထံဝဲ ဆိကမိၣ်ဒီးဒ့ၣ်ဘီဒီး, အံၤသးသးခုဘၣ်ညါတဲဝဲ, ဘၣ်လၢဒ့ၣ်သ့ၣ်ထံ, ဒ့ၣ်သ့ၣ်ထံန့ၣ်မ့ၢ်အနီၢ်အီဝံၣ်မး, ကၠီကၠိအီ, ဘဲကီးမီၢ် ကၠီကၠိအီဝံၣ်ဒဲးမဲာ်ရဝံၣ်မး, နဘၣ်လၢဒ့ၣ်သုးမ့ၢ်ဟဲက့ၤလီၤ ကမၤကွၢ်ဒ့ၣ်သုးထံ, အဆိကမိၣ်အီၣ်ဒၣ်ဝံၤနီၢ်ဆံးခါအီၣ်ဒၣ်ဝံၣ်တပှၢ်, အီၣ်ဒၣ်ဝံၣ်, ဝံၣ်ကီးမီဒီးပှဲၤ, ဖးန့ၣ်လီၤ. တ့ကျးလၢယၤ, တ့ကျး, ယဒ့န့ၣ် အီၣ်ဝံၣ်ကိးမံၤန့ၣ်, ဆီဒံဝံၣ်တံၢ်လီၤဝဲ, ဝံၣ်ဖးန့ၣ်ယဲလီၤ. နခုမီၤဒီးကွဲကျးတယွ့သးနီၤမ့ၢ်, ဖးန့ၣ် ဝံၣ်ကိးမီဒီးပှဲၤ, ဝံၣ်မး, ဝံၣ်ခါဆၢဝံၣ်တပှၢ်, ခါဆၢခါဆၢ ဝံၣ်သိမး. ဝံၣ်လီၤတ့ကျးလၢယၤကမ့ၢ်, တ့ကျး. ဆီဒံသိးသ့ဝံၣ်ဝံၤလီၤဒီး, အပှၤဝံၣ်တပှၢ်ဒီး, ဖးန့ၣ်လီၤ, ဖးန့ၣ်. ဝံၣ်လဲၤလဲၤလီၤ ဆီဒံဘျဲၣ်ဆံလဲၤတၢ်, ဆၢဘဲ ဝံၣ်မးဒီးပှဲၤ, ဝံၣ်ကိးမီ, ဒ့ၣ်ဖိဝံၤအထံစးနီၤ. ဘၣ်ဒီးအသံးကဲးဝံၣ်မး, ဝံၣ်မးနီၤခုမီၤ, ယဖဲလီၤဒီး က့ၤဆ့ထူၣ်ထူၣ်, ဝံၣ်မးနီၤ, ဝံၣ်မး. တ့ကျး. ကိးမီဒီးဝဲ. မဟါ လဲၤဒီးယုၢ်လီၤဖဲကလီၤလဲၤလၢထံနံၤယါ, ပှၤဃုအညၣ်ကတဲာ်, တၢ်တၢ်, မၤကျိာ်ပှၤဃုအညၣ်ကတဲာ်တၢ်ကပၤဖးလဲၤတၢ်ကယၢ်မးလီၤ, ပှၤခးဒဲးပဲဘျီပူၤပူၤ. မ့ၢ်နီၢ်ခုဒီးပာ်ကျၢၤဝဲလဲၣ်, ကျၢၤလီၤလဲၣ်, မ့ၢ်ဒ့ၣ်ဖိတပူၤညါဒီး နီၢ်ခုပာ်လီၤတ့ကျးလံဒီး, ဝံၣ်မး. ဒ့ၣ်ဖိလၢပှၤတလဲၤထံၣ်ဝဲနီတဂၤဒံးဘၣ်, ဘၣ်ကျဲၤဘၣ်ဒံး. ဘျီဟးလီၤမ့ၢ်စးဘၣ်. အတိၤအနၢ်အတိၤအနၢ်အီၣ်လၢာ်လၢၤဘၣ်. တဂၤတကဲလီၤ တဘၣ်ဒိဆါလီၤသးဘၣ်. ဘၣ်ဒီးတၢ်က့န့ၣ် ခံကဲးလီၤနဝါဒီးကဘိးဘီဒီး အဝံၣ်မး, ကဘိးန့ၣ် ခီဘီလီၤယၤနီၤ, အဝံၣ်တိၢ်နီၤ. ဝံၣ်ကိးမး, ပှၤဝဲဒီး အီၣ်တဘျဲဘၣ်ဒီး ဃုအီၣ်ဘၣ်ဒံး ပှၤသးပှၢ်တဲဝဲဒၣ်ဒီပုၢ်ဝဲၢ်, တဘျဲဘၣ်, ဒ့ၣ်ဖိပျ့ၤဒီး ဘျဲတဂ့ၤဘၣ်, ဝံၣ်ခါဆ့နၤသ့ဒီးဘျဲတဂ့ၤဘၣ် ဆိကမိၣ်တနံၤညါဒီး မ့ၢ်ယၤနၢ်ဟူမး, မ့ၢ်မ့ၢ် ဃုတၢ်ဒီးဖိပၢ်ခံဂၤန့ၣ် လၢအမိၢ်တဘျဲဘၣ်နၤဧၢ, ဖးန့ၢ်လီၤမ့ၢ်, ကါတဝီဃီ, ကါတဝီဃီနီၤ, ဖိခွါအံၤခါတဝံၣ်ဒီး, အီၣ်ဝံၣ်ဘၣ်ဒီး ဖိခွါဒီးဃုအီၣ်မ့ၢ်ဝံၤလၢ်, ချ့မး, ပှၤဒီပုၢ်ဝဲၢ်ခံဂၤန့ၣ်, မ့ၢ်ကိးမးဒီးဘၣ်, လၢသ့ၣ်ကျါ, ဖးန့ၢ် အီၣ်ဒုးဟံးထီၣ်ဘါထီၣ်ဂ့ၤမးလီၤ ပထီၣ်ယၤ, မ့ၢ်, လၢတၢ်ဝဲ, အီၣ်အတိၤအီၣ်အနါ အီၣ်အတိၤအီၣ်အနါလီၤသးထံအီၤ ကအိၣ်တီၢ်ဒံး, မ့မ့ၢ်လၢဝဲ, နတီၢ်လၢနဝံၤခိၣ်သၣ်, ဟီဒံးဟီ, ပာ်န့ၣ်န့ၣ်, ယနၤ, တုၤအဘၣ်ဒံးလၢခံန့ၣ်, ယခါ, ဒီပုၢ်ဝဲၢ်, အပှ့ၤထီၣ်တၢ်ဒံး, ဒီပုၢ်ဝဲၢ်, ပှ့ၤလၢအဝ့ၢ်ပၢ်, ဝံၣ်သိးမး, အဂီၢ်မ့ၢ်ဒိၣ်န့ၣ် ဝံၣ်သိးဒိၣ်ဒံး, အခိၣ်သၣ်သိးဒိၣ်ဒံး, ပှၤတကျးသိးဒိၣ်မးန့ၣ်ယုၢ်ဒံးနီၤ, မ့ၢ်အသိးမး, လၢပလဲၤန့ၣ်လၢ, အဝဲဒၣ်, ပလိၤကျိဒုးန့ၣ်နီၤ ဖးန့ၢ်နီၤ, ဖးန့ၢ်, ဘၣ်တကပၤမုာ်မုာ်ဒီး, ဘၣ်တကပၤမုာ်မုာ် အဝဲနီၤ, ဝံၣ်မး, အဝဲဖးန့ၢ်လီၤဒီပုၢ်ဝဲၢ်, အနီၢ်တဒိၣ်ဝဲဘၣ်, မ့ၢ်န့ၢ်လၢဖးဒိၣ် မ့ၢ်န့ၢ်လၢဖးဒိၣ်စ့ၢ် သးပလဲၤန့ၢ်လၢ, အဝဲလၢညါဒ်န့ၣ်နီၤ, လဲၤန့ၢ်ပှၤလိၤကျိဒ်န့ၣ် မ့ၢ်တဆါအံၤဘၣ်, ပှၤခရံာ်ဆိတဲဒဲးဝဲ, ခိၣ်သၣ်ဃံသိးမးနီၤ, ဘၣ်တကပၤမုာ်နီၤနီၤ, မ့ၢ်, တၢ်ဘျီန့ၣ် ဖီဒီးယၤဒုးမ့ၢ်ဧါ, ဆၢမးနီၤ, ဆၢမး ပှၤဖးန့ၢ် တကျးဒီးဝဲ, ဝံၣ်ဆၢ, အဝံၣ်မးဒီးဝဲ, မ့ၢ်ဝံၤဒုး, အဘၣ်ကီကီဘၣ်, ဖုအဘၣ်ကီကဲး, တဲလၢတၢ်တဲဒီး, ဘျဲကယီကယီနီၤ, ဘျဲဖဲဘၣ်လီၤနီၤ, တၢ်ဝံၤနီတဒိၣ်ဘၣ်, မ့မ့ၢ်ဒိၣ်ဒီး မၤတၢ်ထံမ့ၢ်အါဒီးဝံၣ်ကဲးနီၤ, ကဲဒီပုၢ်ဝဲၢ်နီၤ တနံၤညါဒီး, လဲၤဃုာ်ဒီးယုၢ်ဒီးဖိခွါမုၢ်မး နဲတအါဘၣ်နၤသ့ၣ်ဟးဒီးဖိခွါမုၢ်မးဒီပုၢ်ဝဲၢ်, နံၤညါဒီးအီၣ်ဝံၤလံနီၤ, အဝဲဒီးတၢ်အီၣ်တၢ်အီဒီး, ဝံခါထံတကျးနၤ, ဒ့ဖိဝံၤကျးနၤ, တၢ်ဒိးတကျးနၤ, ဆၢဒ်သိးတကျးနၤ, ကျးနၤကျးဃံၣ်တၢ်နံၤညါ, မ့ၢ်တဲလၢတၢ်တဲဒီး ဃိးဆံဘၣ်ဒီး, နီၢ်ကမနီၤ, တနံၤညါအီၣ်ဝံၤလံဒီပုၢ်ဝဲၢ်နီၤ ဒီးပကမၤကတၢၢ်ယၤနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒၣ်ဒီးပှၤစုဖုခိၣ်ဒီးစဲးဒီပုၢ်ဝဲၢ်ဒီး ကိး like ကိး share တဘိတကိးကွၢ်လၢ subscribe ဒၣ်ပှၤဒီးတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีครับ.